ဝၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး, အခါအံၤ တူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ သုကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲပူၤဒုၣ်ပူၤဒါ နၢၤဒုၣ်နၢၤဒါ ကိးဒံကိးဂၤဒဲးန့ၣ်တက့ၢ်. တနံၤညါအံၤ Rain Gold ကတဲကတၢၢ်က့ၤဝဲဒၣ် ပှၤဃုအီၣ်ယုၢ်ဖိဒီး ပျုၢ်အသဝီ. ကဲ မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. ဒ်သိးဒီးဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် ကနီၣ်ထီၣ်ဘၣ်က့ၤအဂီၢ်န့ၣ် ယကတဲက့ၤလၢအလီၢ်ခံတစဲးဖိနီၤ. ဘၣ်ပူၤန့ၣ် အဝဲမ့ၢ်လဲၤဒိးအီၣ်ယုၢ်န့ၣ်ယါ, ငတ့ၤဒီးငထောင်ခံဂၤန့ၣ် လူၤကွၢ်စူၣ် လူၤကွၢ်ဟုၣ်အီၤ မးမးလီၤအဃိသတးဒီး ဘၣ်ပူၤန့ၣ် အဝဲမၤသးဒ်သိးဒီး အကလဲၤဒိးယုၢ်လၢမုၢ်နုာ်တကပၤ, သနာ်က့သ့ၣ်န့ၣ် အဘၣ်လဲၤက့ၤလၢ ကလံၤထံးတကပၤဒ်န့ၣ်နီၤ. တဘျီတခီၣ်န့ၣ် အဝဲမ့ၢ်လဲၤလၢကလံၤထံးတကပၤန့ၣ် ငထောင်ဒီးငတ့ၤခံဂၤန့ၣ် လူၤကွၢ်စူၣ်အီၤလံယါဒီး ဝံၤမး အဝဲလဲၤက့ၤလၢမုၢ်ထီၣ်တကပၤသ့ၣ်သ့လီၤ. ဘၣ်ပူၤန့ၣ် အဝဲဘၣ်ဟးတရံးတရိး ဘၣ်ဟးပျးဝဲဒၣ်ကကန့ၣ်အဃိသတးဒီး ကဲထီၣ်တၢ်တံာ်တာ်လၢအဂီၢ်ဖးဒိၣ်တခါညါက့ၤ. တၢ်တနံၤန့ၣ်နီၤ ခီဖျိလၢဘၣ်ပူၤန့ၣ် ဘၣ်ဟးတရံးတရိးဒၣ်ကန့ၣ်အဃိသတးဒီး တုၤလၢအလဲၤတုၤလၢစံးဘျုးကုန်းအတၢ်သွၣ်ခိၣ်ပူၤလီၤဒုန့ၣ် မုၢ်ဟါလီၤန့ၢ်အီၤယဲၢ်ယီၤယဲၢ်ယီၤလံ. တုၤလၢဘၣ်ပူၤလဲၤသ့ၣ်နီၣ်က့ၤအတၢ်ဒိးယုၢ်သ့ၣ်တဖၣ်အံၤဘျီဒုန့ၣ် ဘၣ်ပူၤထံၣ်လၢ ယုၢ်သ့ၣ်တဖၣ်အံၤဘၣ်ဝဲဒၣ်ဒီး အတၢ်ဒိးယုၢ်ကိးခါဒဲးန့ၣ်လီၤနီၤ. ယုၢ်သ့ၣ်တဖၣ်အံၤဘၣ်လၢအတၢ်ဒိးယုၢ်အပူၤန့ၣ် အတၢ်န့ၣ်တသံဘၣ်နၤအံၤသ့ၣ်န့ၣ်နီၤ ခီဖျိလၢတအီၣ်ဘၣ်အဆၣ်ဘၣ်အဃိသတးဒီး ယုၢ်သ့ၣ်တဖၣ်အံၤလီၤဃဲၤဝဲဒၣ်တစဲးတမှဲၤန့ၣ်လီၤ. သနာ်က့သ့ၣ်န့ၣ် တဲဝဲဒၣ်အယုၢ်သ့ၣ်တဖၣ်အံၤန့ၣ် တဒုဒုဖးဒိၣ်ဖးသွါညါနၤဧၢ. ယုၢ်သ့ၣ်တဖၣ်အံၤ တအီၣ်ဘၣ်ဆၣ်ဘၣ်န့ၢ်တသီခံသီနၤအံၤသ့ၣ်န့ၣ် တဃဲၤလီၤထဲန့ၣ်ညါဘၣ်နီၤ. ဘၣ်ပူၤန့ၣ် ဟးကွၢ်အတၢ်ဒိးယုၢ်တဖျၢၣ်ဘၣ်တဖျၢၣ်ဒီး အတၢ်ဒိးယုၢ်န့ၣ် တုၤလၢအထံၣ်ကၠိထီၣ်ဝဲဒၣ်တထံၣ်ဃီန့ၣ် ထံၣ်ဝဲဒၣ်ယုၢ်အမဲာ်တဘိဘိတပြံဘၣ်နီၤ လၢအတၢ်ဒိးယုၢ်အပူၤန့ၣ်ယါဒီးနီၤ. တုၤလၢဘၣ်ပူၤထံၣ်ထီၣ်ယုၢ်အမဲာ်ဖျါကၠိတထံၣ်ဃီန့ၣ် ဘၣ်ပူၤသ့ၣ်ညါလံ, ယုၢ်ဒုတမ့ၢ်ယုၢ်ဖိဆံးဘၣ်နီၤ. ယုၢ်ဝဲအံၤဒုကဘၣ်မ့ၢ်ယုၢ်ဖးဒိၣ်တဒုလီၤ. တုၤလၢဘၣ်ပူၤသ့ၣ်နီၣ်က့ၤအတၢ်ဒိးယုၢ်သ့ၣ်တဖၣ်အံၤ ဝံၤခဲလၢာ်ခဲဆ့ဘျီဒုန့ၣ် ဘၣ်ပူၤအဆိကမိၣ်ထီၣ်လၢ တနံၤညါအံၤအဂီၢ်ဒု မ့ၢ်တၢ်သးခုလၢယဂီၢ်လီၤယၤဒီး ဘၣ်ပူၤန့ၣ်နီၤ ခီဖျိလၢအအိၣ်တဆူၣ်အအါဘၣ်, ဒီးအခိၣ်မူ ဒီးအစုကမဲာ်ခီၣ်ကမဲာ်သ့ၣ်တၢ်တကံထီၣ်အီၤလီၤဂာ်ဒ်သိးဒီးတၢ်ညၣ်ဂၢၢ်ကထီၣ်အီၤအဃိသတးဒီး ဘၣ်ပူၤန့ၣ်နီၤ ကရီကဒးသ့ကွံာ်ဝဲဒၣ်အတၢ်ဒိးယုၢ်သ့ၣ်တဖၣ်အံၤဘျီဒုန့ၣ် ဘျးလီၤကစဲးအတၢ်ဒိးယုၢ်သ့ၣ်တဖၣ်အံၤလၢ အနီၣ်ယီၤဘိလိၤအမဲာ်ညါယဲၢ်ဖျၢၣ် အလီၢ်ခံယဲၢ်ဖျၢၣ်ဘျီဒုန့ၣ် ဘၣ်ပူၤတဂၤ ဆိကမိၣ်ထီၣ်ကဒီးဝဲဒၣ်လၢ တၢ်အံၤမုၢ်ဟါလီၤလံက့ၤ, ဒီးတၢ်ဘၣ်ယၤတမုာ်အါဘၣ်, ယကဘၣ်က့ၤလၢဟံၣ်မ့ၢ်ချ့လီၤ. ယက့ၤတုၤလၢဟံၣ်မ့ၢ်ချ့မးကဂ့ၤလီၤနီၤ. ဘၣ်ပူၤန့ၣ် ယီၤထီၣ်ဒီးအတၢ်ဒိးယုၢ်သ့ၣ်တဖၣ်ဘျီဒုန့ၣ် ဘၣ်ပူၤ စးထီၣ်က့ၤန့ၣ်လီၤ. စးထီၣ်လၢဘၣ်ပူၤဂဲၤဆၢထၢၣ်ဒီး ခါထီၣ်အခီၣ်တထံၣ်ဃီန့ၣ်နီၤ, ဘၣ်ပူၤတဂၤ အသးလဲၤသးသပ့ၤတထံၣ်ဃီန့ၣ်နီၤ, ဒ်သိးဒီးပှၤမံကမၣ်သးယိာ်တထံၣ်ဃီန့ၣ် ဘၣ်ပူၤန့ၣ် ဂုာ်ကျဲးစၢးပၢၤက့ၤအသး ဘၣ်ဆၣ်သနာ်က့သ့ၣ်န့ၣ် တန့ၢ်လၢၤဘၣ်. ဘၣ်ပူၤတဂၤ လီၤဃံၣ်ဒီး သးပ့ၤနီၣ်ကွံာ်အသးဖဲန့ၣ်န့ၣ်လီၤ. ဘၣ်ပူၤတဂၤ အနၢ်ဟူတၢ်သီၣ်လၢအနၢ်ကုပူၤအဃိသတးဒီး ဘၣ်ပူၤကၠီၣ်ထီၣ်အမဲာ်ချံဒီး ကွၢ်တၢ်န့ၣ်လီၤ. ဘၣ်ပူၤ အသ့ၣ်ညါလီၤအသးလၢ အလီၤဃံၣ်လၢဟီၣ်ခိၣ်လိၤအဃိသတးဒီး ဘၣ်ပူၤ ကရီကဒးဟိးထီၣ်န့ၣ်လီၤ. မ့ၢ်အသးပ့ၤနီၣ်သးဟီဧါ, မ့တမ့ၢ်ဘၣ်န့ၣ် မ့ၢ်အမံကမၣ်သးဟီဧါ, ဘၣ်ပူၤန့ၣ် အတသ့ၣ်ညါလီၤတံၢ်လီၤဆဲးဘၣ် ဘၣ်ဆၣ်သနာ်က့သ့ၣ်န့ၣ် ဘၣ်ပူၤတုၤလၢအနီၣ်ထီၣ်သးဘျီဒု အဟးကွၢ်အခိၣ်အဃၢၤဝးဝးဘျီဒုန့ၣ် တၢ်ခံးန့ၢ်အီၤလံ. ဖဲန့ၣ်အဆၢကတီၢ်န့ၣ် ဒီး သ့ၣ်သ့ၣ်တဖၣ်အံၤ ဘၣ်မနုၤဃိလၢ အလၣ်သ့ၣ်ဘၣ်ဒံဝံၤဒံဝီၤတဘၢဘှဲညါလဲၣ်. တမ့ၢ်လၢကလံၤဟဲက့ၢ်ဘၣ်. ဖဲန့ၣ်အဆၢကတီၢ်န့ၣ် တၢ်သီၣ်တၢ်သဲထီၣ်လၢတပှီၤတဖျၢၣ်အပူၤ, တုၤလၢတၢ်သီၣ်တၢ်သဲထီၣ်လၢတပှီၤတဖျၢၣ်အပူၤလီၤဒုန့ၣ် ဘၣ်ပူၤန့ၣ် ကရီကဒးထုးထီၣ်အဃဲၤလၢအယီၢ်ဒ့လိၤဒီး လဲၤသုးဘူးဃီၤအသးလၢတပှီၤတဖျၢၣ်အံၤ အအိၣ်ဘျီဒုန့ၣ် ဘၣ်ပူၤတဂၤ ဟးလူၤဃုကွၢ်ထံကွၢ်ဆးတၢ်လၢတပှီၤတဖျၢၣ်အံၤအပူၤန့ၣ်လီၤ. ဖဲလၢဘၣ်ပူၤဟးဃုကွၢ်ထံကွၢ်ဆးဒၣ်လၢ တပှီၤတဖျၢၣ်အံၤအပူၤအဆၢကတီၢ်န့ၣ်နီၤ, ထိၣ်သ့ၣ်တဖၣ်ဖုးဘၣ်အသးဒီး ယူာ်ကဝဲၢ်ပျီၢ်ကဒီထီၣ်ဝဲဒၣ်လၢ တပှီၤတဖျၢၣ်အံၤအဖီခိၣ်အဃိသတးဒီး ဘၣ်ပူၤန့ၣ်နီၤ, အဝဲသ့ၣ်ညါဝဲဒၣ်လံ, တၢ်အံၤဒုး တၢ်ကကဲထီၣ်သးတမံၤမံၤလီၤ. အဃိသတးဒီးဘၣ်ပူၤန့ၣ် ဖီၣ်ဃာ်အဃဲၤဃံးဃံးဘျီဒုန့ၣ် ပလီၢ်အသးဆၢတ့ၢ်ကလာ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ် တၢ်သွၣ်ခိၣ်ဟီၣ်ခိၣ်သ့ၣ်တဖၣ် ဟဲကဖိထီၣ်ဘျီဒုန့ၣ်နီၤ, လီၤဂာ်ဒ်သိးဒီးတၢ်ကဟဲဟးထီၣ်လၢ ဟီၣ်ခိၣ်အဖီလာ်တခါခါယါဒီး တုၤလၢဘၣ်ပူၤအထံၣ်တၢ်သ့ၣ်တဖၣ်အံၤဘျီဒုန့ၣ် ဘၣ်ပူၤသ့ၣ်ညါဝဲဒၣ်လၢ တၢ်ဝဲအံၤဒုးအဆ့ၣ်န့ၣ်တဂ့ၤလၢၤဘၣ်. ဘၣ်ပူၤကရီကဒးယီၤထီၣ် အတၢ်ဒိးယုၢ်သ့ၣ်တဖၣ်အံၤဘျီဒုန့ၣ် ဟးထီၣ်ကွံာ်လၢတၢ်သွၣ်ခိၣ်တဖျၢၣ်အံၤပူၤန့ၣ်လီၤ. သနာ်က့သ့ၣ်န့ၣ် ဘၣ်ပူၤန့ၣ် အဟးနာ်က့သ့ၣ်န့ၣ် အဘိးဘိးကစံၣ်န့ၣ်လီၤ. အနၢ်ဟူပှၤဟးသီၣ်လၢအလီၢ်ခံ, အနၢ်ဟူတၢ်ဟဲပိာ်အခံသီၣ်အဃိသတးဒီး ဘၣ်ပူၤန့ၣ် အဝဲဃၣ်ကွၢ်လီၤတၢ်လၢလီၢ်ခံနာ်က့သ့ၣ်န့ၣ် အတထံၣ်ပှၤနီတဂၤဘၣ်အဃိသတးဒီး ဘၣ်ပူၤတဂၤ အဆူးကံၣ်ထီၣ်ညီက့ၤ ဘၣ်ပူၤ အတုၤလၢကိကိၢ်ထူၣ်အခီၣ်ထံးဘျီဒုန့ၣ် အနၢ်ဟူတၢ်ဟီၣ်တၢ်ကိးပသူအဃိသတးဒီး ဘၣ်ပူၤန့ၣ် မိာ်ထီၣ်အခိၣ်ဒီးကွၢ်ထီၣ်တၢ်လၢ ကိကိၢ်ထူၣ်အခံန့ၣ်လီၤ. ဖဲန့ၣ်နီၤ ဘၣ်ပူၤန့ၣ် အထံၣ်လၢ တၢ်သူသူတၢ်ဒုးကလာ်သ့ၣ်တဖၣ် ဟဲလီၤလၢခိၣ်လီၤလးဟီယါဒီးနီၤ, အဝဲသ့ၣ်ဟဲလီၤပိာ်ဝဲဒၣ်သ့ၣ်ထူၣ်န့ၣ် အမျိုးမျိုးအကလုာ်ကလုာ်ယါဒီးနီၤ, တၢ်သူသူသ့ၣ်တဖၣ်အံၤန့ၣ် တုၤလၢဘၣ်ပူၤထံၣ်တၢ်သ့ၣ်တဖၣ်အံၤတထံၣ်ဃီန့ၣ် ဘၣ်ပူၤတဂၤတနီၣ်လၢအတၢ်ဒိးယုၢ်လၢၤဘၣ်. ဘၣ်ပူၤန့ၣ် တၢၤလီၤအတၢ်ဒိးယုၢ်သ့ၣ်တဖၣ်အံၤဘျီဒုန့ၣ် ဘၣ်ပူၤစံၣ်တထံၣ်ဃီန့ၣ်လီၤ. ဘၣ်ပူၤအစံၣ်ညါန့ၣ် စံၣ်ညါတဲာ်သူၣ်တဲာ်သးစံၣ်ညါန့ၣ် သနာ်က့သ့ၣ်န့ၣ် ဘၣ်ပူၤ အတက့ၤတုၤလၢအသဝီဘၣ်. အဟးက့ၤတုၤကဒါအံၤဖဲ ကိကိၢ်ထူၣ်အဖီလာ်န့ၣ်လီၤ. ဘၣ်ပူၤန့ၣ် အဝဲဂုာ်ကျဲးစၢးစံၣ်တဝီဝံၤတဝီ တဝီဝံၤတဝီနာ်က့သ့ၣ်န့ၣ် ဟးက့ၤတုၤကဒါအံၤဖဲ ကိကိၢ်ထူၣ်အဖီလာ်လီၤအဃိသတးဒီး တၢ်ဆၢကတီၢ်ယံာ်ထီၣ်ဘျီဒုန့ၣ် ဘၣ်ပူၤတဂၤ အကပၢၤကန့ၢ်ခး အကပၢၤပရိဒီတဂၤဘျီဒုန့ၣ် ဘၣ်ပူၤဘၣ်ကသါခိကသါဃဲၤဘျီဒုန့ၣ် ဘၣ်ပူၤအဂံၢ်အဘါတအိၣ်လၢအကစဲးစံၣ်လၢၤဘၣ်. တၢ်ခံးဒ်ယီၤထီၣ်မးယီၤထီၣ်န့ၣ်လီၤ. ဘၣ်ပူၤ အဂံၢ်အဘါတအိၣ်လၢအကစံၣ်လၢၤဘၣ်အဃိသတးဒီး ဘၣ်ပူၤန့ၣ် အဟ့ ကွၢ်ဖဲတၢ်ကကဲထီၣ်သးဒီးယၤန့ၣ် ကဲထီၣ်ဒၣ်ဝဲ ဃးဃ့ယၤယါဒီးနီၤ. ဘၣ်ပူၤဘံၣ်လီၤအမဲာ်ကွံာ်ဘျီဒုန့ၣ် ဆ့ၣ်နီၤအိၣ်ဝဲဒၣ်ဖဲ ကိကိၢ်ထူၣ်အဖီလာ်န့ၣ်လီၤ. ဘၣ်ပူၤအနၢ်ဟူတၢ်ဟးသီၣ် တၢ်ဟဲလၢအအိၣ်နာ်က့သ့ၣ်န့ၣ် ဘၣ်ပူၤကွၢ်တၢ်တဘူၣ်ဘၣ်. ဘၣ်ပူၤဘံၣ်ဃာ်အမဲာ်ချံန့ၣ်လီၤ. ဘၣ်ပူၤတဂၤ ကးဘၢဃာ်အမဲာ်ချံဒီးအစုခံပာ်ဘျီဒုန့ၣ် အစုညါသးဘျီဒုန့ၣ် ဘၣ်ပူၤန့ၣ် လၢတၢ်သူၣ်တနီၤသးတနီၤအပူၤ မ့ၢ်မနုၤဒုကစဲးကဲထီၣ်အသးဒီးယၤဒ်လဲၣ်န့ၣ် ဘၣ်ပူၤတဂၤ လၢတၢ်သူၣ်တနီၤသးတနီၤအပူၤန့ၣ် ဆ့ၣ်နီၤအိၣ်ခိးဝဲဒၣ်န့ၣ်လီၤ. ဘၣ်ပူၤအနၢ်ဟူတၢ်တဲတၢ်သီၣ်နာ်က့သ့ၣ်န့ၣ် ခီဖျိလၢ အကၠီၣ်ထီၣ်ကွၢ်တၢ် အကၠီၣ်ထီၣ်အအိးထီၣ်မဲာ်ချံအကွၢ်တၢ်တဘူၣ်ဘၣ်အဃိသတးဒီး ဘၣ်ပူၤန့ၣ် ဘံၣ်ဃာ်အမဲာ်ချံဒီးကးဘၢအမဲာ်ချံဒီးအစုညါသးခံခီဘျီဒုန့ၣ် ဘၣ်ပူၤတဂၤ ဒ်သိးဒီးယကထူၣ်ဖျဲးထီၣ်ဖဲတၢ်လီၢ်အဝဲအံၤအဂီၢ်န့ၣ် ယကပူၤဖျဲးထီၣ်လၢ တၢ်သ့ၣ်တဖၣ်အံၤအဂီၢ်န့ၣ်န့ၣ် မ့ၢ်ယကဘၣ်မၤကၢလဲၣ်ယၤဒီးနီၤ ဘၣ်ပူၤန့ၣ်ပျံၤတၢ်တခီခီ ဘံၣ်ဃာ်အမဲာ်တခီခီဒီး ဆိကမိၣ်ကူၣ်ထီၣ်ဖးလီၤတၢ်န့ၣ်လီၤ. တၢ်ဖိဒိၣ် မ့ၢ် ခီဖျိလၢတၢ်ဟဲကိးအီၤဘူးဘူးအဃိသတးဒီး ဘၣ်ပူၤတဂၤ ကၠီၣ်ထီၣ်ဘၣ်အမဲာ်ချံဒီး ကိးဆၢဘၣ်က့ၤန့ၣ်လီၤ. တုၤလၢဘၣ်ပူၤ ကၠီၣ်ထီၣ်အမဲာ်ချံဘျီဒုန့ၣ် ဟါ ပှၤပိာ်ခွါသ့ၣ်တဖၣ် ကၠီၤဃာ်ဒီးမ့ၣ်အူထူၣ်သ့ၣ်တဖၣ်ဘျီဒုန့ၣ် အိၣ်ဝးတရံးဃာ်အီၤန့ၣ်လီၤ. မ့မ့ၢ်လၢ ပှၤလၢအဘိၣ်ဃာ်အခိၣ်ဒီးခိၣ်ဖၢၣ်တဂၤအံၤဟီဒုန့ၣ် ကွၢ်ဘၣ်ပူၤအမဲာ်ထံထံဒီး နံၤကမှံထီၣ်ပၠးဘၣ်ပူၤန့ၣ်လီၤ. အဝဲကၠီၤဒု ဘၣ်မနုၤဒုလဲၣ် တၢ်ဖိဒိၣ်, တဘၣ်ပျံၤတၢ်တဂ့ၤ. ဘၣ်မနုၤဒုလဲၣ်, ယတဲနၤတဘၣ်လိၣ်ပျံၤပှၤဘၣ်. ဒိၣ်မး, ဟဲကိးတၢ်ဖိဒိၣ်တဂၤအံၤလၢသဝီပူၤ, ယကလဲၤပာ်စၢၤလီၤ. မ့ၢ် တၢ်ဖိဒိၣ်, ဝဲဆၢထၢၣ်, ပကလဲၤလီၤ. ပှၤမံၤလၢတိမီၤတဂၤအံၤ ကိးဘျီဒုန့ၣ်နီၤ, တိမီၤတဂၤအံၤန့ၣ် အနီၢ်ဖုၣ်ဖုၣ်ဟၢဖၢဖးဒိၣ်, မၤသးဘီၣ်ဘီၣ်အံၤမ့ၢ်နီၤ, တၢ်ကိးဘျီဒုန့ၣ် တၢ်မၢအလဲၤလၢသဝီ ဗိုက်ပူၤနၤအံၤသ့ၣ်န့ၣ် တဆိကမိၣ်ထံတဆိကမိၣ်ထီထီၣ်တၢ်လၢၤဘၣ်. ဗိုက်ပူၤနၤအံၤသ့ၣ်န့ၣ် ဝဲဆၢထၢၣ်ဘျီဒုန့ၣ် ပိာ်ထီၣ်ဝဲဒၣ် ပှၤမံၤလၢတိမီၤတဂၤအံၤအခံန့ၣ်လီၤ. မ့မ့ၢ်လၢပှၤကၠီၤဂၤမ့ၣ်အူအထူၣ်သ့ၣ်တဖၣ်န့ၣ်ဟီဒုန့ၣ် ဟးက့ၤလၢဗိုက်ပူၤအလီၢ်ခံန့ၣ်လီၤ. တယံာ်တမီၢ်ဘၣ်အတီၢ်ပူၤန့ၣ် ဗိုက်ပူၤစးထီၣ်ထံၣ် သဝီတဖျၢၣ်န့ၣ်လီၤ. သဝီတဖျၢၣ်အံၤန့ၣ် ဘၣ်တၢ်ဒွဲၣ်ဃာ်ဒီး မ့ၣ်အူဒၢမ့ၣ်အူထူၣ်သ့ၣ်ဒီး ကပြုၢ်ကပြီၤဝဲဒၣ်န့ၣ်လီၤ. တၢ်လီၢ်ဝဲအံၤန့ၣ် မ့ၢ်တၢ်လီၢ်ဖဲလဲၣ်န့ၣ် ဗိုက်ပူၤတသ့ၣ်ညါဘၣ်နၤအံၤသ့ၣ်န့ၣ်နီၤ, ဖဲကိကိၢ်ထူၣ် ဒီးစံးပၠူၤကိအတၢ်သွၣ်ခိၣ်တပဲၢ်တပၢ်အံၤန့ၣ် သဝီတအိၣ်ဘၣ်န့ၣ် ဗိုက်ပူၤသ့ၣ်ညါဝဲဒၣ်လီၤတံၢ်လီၤဆဲးန့ၣ်လီၤ. အဃိသတးဒီးဗိုက်ပူၤန့ၣ်နီၤ, အဝဲပျံၤတၢ်အီၤဒီးဒိၣ်ဒိၣ်, ဘၣ်ယိၣ်တၢ်အီၤဒီးဒိၣ်ဒိၣ်န့ၣ်လီၤ. ဖဲမုၢ်ကဖါတံၢ်တဂၤလၢ အဖၢၣ်ဃာ်အခိၣ်သၣ်ဃံဒီးခိၣ်ဖၢၣ်တဂၤအံၤန့ၣ်နီၤ, အဆ့ၣ်နီၤ အိၣ်ခိးတၢ်လၢ ဟံၣ်ကရၢၢ်တဖျၢၣ်အပူၤ လၢတၢ်ဆ့ၣ်နီၤတဖျၢၣ်အလိၤအဃိသတးဒီး မ့မ့ၢ်လၢဖဲမုၢ်ကတိမီၤဒီး ဗိုက်ပူၤန့ၣ်နီၤ, အဝဲသ့ၣ်ဟဲနုာ်လီၤလၢ ဟံၣ်ကရၢၢ်တဖျၢၣ်အပူၤဘျီဒုန့ၣ် ပှၤသးပှၢ်လၢအဖၢၣ်ဃာ်ခိၣ်ဖၢၣ်တဂၤအံၤ ဝၢ်ဃီၤစုဒီးမၢအဝဲသ့ၣ်လဲၤဃီၤလၢအအိၣ်န့ၣ်လီၤနီၤ. တၢ်ဖိဒိၣ်, ဟဲဆ့ၣ်နီၤလၢအံၤ, မ့ၢ်, မ့ၢ် တၢ်အီၣ်တၢ်အီလၢပကတူၢ်လိာ်နၤအဂီၢ် တအိၣ်နီတမံၤဘၣ်. ပဝဲဒၣ်နာ်က့ၤသ့ၣ် ပလီၤဒိဖးယံာ်လံ, ပတအီၣ်ဘၣ်တအီဘၣ်တၢ်ဘၣ်ဖးယံာ်လံ. တဘၣ်နီတမံၤဘၣ်, ယဟၢဖၢတလီၤဘဲဘၣ်. ဗိုက်ပူၤ တဲထီၣ်တၢ်ဘူၣ်ဘူၣ်တဘူၣ်ဘူၣ်ဒီး ဗိုက်ပူၤအမဲာ်ချံသ့ၣ်တဖၣ်န့ၣ် ဟးကျ့ၣ်တၢ်လၢအခိၣ်အဃၢၤဝးဝးန့ၣ်လီၤ. မ့မ့ၢ်လၢပှၤသဝီမုၣ်ဖိအပိာ်မုၣ်သ့ၣ်တဖၣ်န့ၣ်န့ၣ် ကူဃာ်နံၣ်တုၤလၢအသးနါပှၢ်အလိၤဒီး တုၤလၢအကံၢ်လၤအပူၤဒီး မ့မ့ၢ်လၢအပိာ်ခွါဒုန့ၣ် တသီၣ်ဃာ်ဆ့ကၤဘၣ်ဒီး သီၣ်ဃာ်ဝဲဒၣ်ထဲထဲကူန့ၣ်လီၤ. ဒီးထဲကူအံၤန့ၣ် ခးချ့ၣ်ထီၣ်ဃာ်ဝဲဒၣ်န့ၣ်လီၤ. ပှၤသ့ၣ်တဖၣ်အံၤန့ၣ် အတဘံၣ်ဖျးမဲာ်ဘၣ်နီၤ, ကွၢ်ထံကွၢ်ဆးဗိုက်ပူၤအမဲာ်ထံထံအဃိသတးဒီး ဗိုက်ပူၤန့ၣ် ကဘၣ်ကွၢ်ဆၢၣ်မဲာ်က့ၤ အဝဲသ့ၣ်အတၢ်ကွၢ်သ့ၣ်တဖၣ်အံၤတဘူၣ်ဘၣ်အဃိသတးဒီး ဗိုက်ပူၤစိလီၤဃာ်အခိၣ်န့ၣ်လီၤ. တၢ်ဖိဒိၣ်, ပထံၣ်နၤဖဲဖဲအံၤဖးယံာ်လံ. နအဲၣ်ဒိးယုၢ်ဖဲဖဲအံၤ ကဘၣ်လၢတဘျုးနံၣ်လံဧါသၢ. မ့ၢ်, မ့ၢ်ဒ် နန့ၢ်အီၤယုၢ်ကိးနံၤဒဲးလီၤတမ့ၢ်ဧါ. မ့ၢ်, မ့ၢ်ဒ်, န့ၢ်အီၤယုၢ်ကိးနံၤဒဲးလီၤ. တၢ်န့ၣ် ပဟ့ၣ်နၤလီၤ. ယုၢ်သ့ၣ်တဖၣ်န့ၣ် ပဟ့ၣ်လီၤနၤလီၤ. ဟါ, ဒ်ကတဲနၤ, နၤအံၤ နမ့ၢ်ပှၤတဂၤလၢအဘူၣ်တၢ်, နၤအံၤ နမ့ၢ်ပှၤတဂၤလၢအသးတံၢ်အိၣ်လီၤ. ဖဲတၢ်လီၢ်တခွ့ၣ်တခီၣ်အံၤန့ၣ် ပှၤဟဲဘူၣ်အိၣ်နၤတဂၤလီၤ. ပှၤကိးနမံၤကလဲၣ်. ပှၤကိးယမံၤ ဗိုက်ပူၤလီၤတံၢ်. အတမ့ၢ်ဘၣ် တၢ်ဖိဒိၣ်, ယစံးလၢနမံၤအနီၢ်ကီၢ်န့ၣ်ဟီ. ယမံၤအနီၢ်ကီၢ်န့ၣ် တ့ၣ်စ့ၣ်လီၤတံၢ်. အိ တ့ၣ်စ့ၣ်ဧါ. နပၢ်န့ၣ်အမ့ၢ်မတဂၤလဲၣ်. လီၤဒုန့ၣ် နအိၣ်သဝီဖဲလဲၣ် တၢ်ဖိဒိၣ်. ယပၢ်အမံၤလၢ တံမီၣ်သၢလီၤ. အိၣ်လၢစံးဘျုးကုန်းသဝီ. စံးဘျုးကုန်းမီၣ်သၢန့ၣ်န့ၣ် တၢ်စၢအပုၢ်တမ့ၢ်ဧါ. မ့ၢ်ကၢ်န့ၣ် တၢ်စၢအပုၢ်ဒီး အဒ့ဖိလီၤသု. မ့ၢ်, မ့ၢ်တံၢ်. အိ တၢ်လီၢ်ဃၢၤနၤအံၤ တၢ်စၢအဖိဒိၣ်ခွါ မီၣ်သၢအဖိခွါမုၢ်. တၢ်စၢဒီးမီၣ်သၢန့ၣ် အမ့ၢ်ယဖိဒိၣ်ခွါလီၤ. တၢ်လီၢ်ဃၢၤနၤအံၤ နမ့ၢ်ယလံၤခွါမုၢ်. ဟါ, ယၤန့ၣ်, ဝ့ မဲတ့ၣ်, မဲတ့ၣ်, နဟဲကွၢ်ပၠးဝဲဖဲဖဲအံၤတထံၣ်ဧါ. စ့တ့ၣ် ဆွ့တ့ၣ်သ့ၣ်, သုဟဲလၢအံၤတထံၣ်ဧါ, သုဟဲကွၢ်ပၠးဝဲတထံၣ်ဧါ. တုၤလၢဗိုက်ပူၤအနၢ်ဟူ ဖါတံၢ်အဖၢၣ်ဃာ်ခိၣ်ဖၢၣ်တဂၤအံၤ အကိးကၠိတၢ်တထံၣ်ဃီန့ၣ် ဗိုက်ပူၤတဂၤ တနီၤထီၣ်ကၢ်သိးဒီးနးပူအီၤန့ၣ်လီၤ. ဟဲလံကၠီကၠီတ့ၣ်ဧၢ, ဟဲလံ ဟဲလံ. ဗိုက်ပူၤအကွၢ်ပှၤဟဲစံၣ်လီၤလၢဟံၣ်ပူၤသ့ၣ်တဖၣ်အံၤဒီး ဘၣ်ပူၤတဂၤ မဲာ်ကျိၣ်နါကျိၣ်ထီၣ်လၢာ်လံ. ဒီးမဲာ်တ့ၢ် မၢ်ဆွံတ့ၢ် မၢ်ငွံတ့ၢ် မၢ်ဆွံ မၢ်ဆ့ၣ်တ့ၢ်သ့ၣ်တဖၣ်န့ၣ် နၤအံၤသ့ၣ်န့ၣ်နီၤ တဲဝဲဒၣ် အဝဲသ့ၣ်နၤအံၤသ့ၣ်န့ၣ် ကူဃာ်နံၣ်လၢအကံၣ်လၤမးနီၤ ကူဃာ်နံၣ်လၢအသးပူၤထီၣ်ဘျီဒုန့ၣ် ရၤလီၤဃာ်အခိၣ်သၣ်ဂံၢ်ဆူၣ်န့ၣ်လီၤ. ပှၤသ့ၣ်တဖၣ်အံၤ တဘံၣ်ဖျးမဲာ်ဘၣ်နီၤ ကွၢ်ထံပသ့ ဘၣ်ပူၤတထံၣ်န့ၣ် ဘၣ်ပူၤတဂၤအိၣ်တဘၣ်လီၤဘၣ်ဘျီဒုန့ၣ် ဘၣ်ပူၤန့ၣ်စိလီၤဃာ်အခိၣ်သၣ်ဃံဒီး တတဲတၢ်နီတဖျၢၣ်ဘၣ်. အိၣ်တကၠိၢ်ဘျီဒုန့ၣ် ဘၣ်ပူၤန့ၣ် တံၤဧၢ, ယကက့ၤလီၤ. အိၣ်ခိးဆိဘၣ်မး တၢ်ဖိဒိၣ်, ပဒီဘူးဒီတံၢ်ဒီဆွေဒီမျိုး တိၢ်နီၣ်လိာ်သး ထံၣ်လိာ်သးတဘျီတခီၣ်ဒီး ကၢ်သိးဒီးနကွၢ်နီၢ်ကွၢ်ဃါနဘူးတံၢ်ဆွေမျိုးသ့ၣ်ကဘၣ်အဂီၢ်န့ၣ် ကွၢ်ဝဲမ့ၢ်ထံမ့ၢ်ဆး, ကွၢ်မ့ၢ်လီၤတံၢ်လီၤဆဲး, မ့ၢ်ဖု ကဘၣ်အိၣ်ကၢန့ၣ်ယါဒီး ဘၣ်ပူၤန့ၣ်နီၤ လၢတၢ်ပျံၤတၢ်ဖုးပူၤ တဲထီၣ်တၢ်ဘုးတံၢ်ဘုးတၢ်အဃိသတးဒီး မ့မ့ၢ်လၢတၢ်လိၤလၢအဖုတဂၤအံၤန့ၣ်နီၤ ကွၢ်ဘၣ်ပူၤဒီး ဘၣ်သူၣ်ဘၣ်သးဒီးသဘီကးဝဲဒၣ်ဘၣ်ပူၤန့ၣ်လီၤ. တၢ်လံၤ, တဘၣ်လိၣ်ပျံၤတၢ်ဘၣ်, ဖုတဲနၤ မ့ၢ်ဖု, အဲ, တၢ်အံၤ, တၢ်အံၤမီၤသၣ်အဖိခွါတဘ့ၣ်ဧါ. မ့ၢ်, မ့ၢ်, အိ, မ့ၢ်ကၢန့ၣ် သးစၢ်တဂၤန့ၣ်မး, အိၣ်ဆူၣ်အိၣ်ချ့က့ဧါ. အအိၣ်ဆူၣ်လီၤ. အိၣ်မ့ၢ်ဆူၣ်န့ၣ် တဲဘၣ်အဝဲသ့ၣ်လၢ ယစးအီၤက့ၤ, ယသ့ၣ်နီၣ်ဘၣ်အဝဲသ့ၣ်က့ၤ. မ့ၢ်, မ့ၢ်, နပၢ်မီၤသၣ်မး အအိၣ်ဆူၣ်ဧါ. ယပၢ်, ယပၢ်အသံလံ. အိ, နပၢ်သံလံဧါ. ခီဖျိလၢပှၤကွၢ်ထံကွၢ်ဆးအီၤအဃိသတးဒီး ဘၣ်ပူၤန့ၣ် လၢတၢ်ပျံၤတၢ်ဖုးပူၤ စိလီၤဃာ်အခိၣ်န့ၣ်လီၤ. တၢ်လံၤခွါ, မ့ၢ်ဖု, နမၤစၢၤပှၤနီတခါကသ့ဧါ. ယအိၣ်ခိးကွၢ်နၤဖးယံာ်လံ. နၤအံၤနမ့ၢ်ပှၤတဂၤလၢအဘူၣ်တၢ်အသးတံၢ်အိၣ်, မ့ၢ်ဘျီဒုန့ၣ် နမ့ၢ်ပှၤတဂၤလၢ ဟူးထီၣ်ပ့ပ့ဆှါဆှါ ခံဖှံခီၣ်ဖှံ မ့ၢ်ဝံၤဘျီဒုန့ၣ် နကဲပၠးဒီးယအမျိုးကကါအံၤန့ၣ် ယနာ်အီၣ်နၤဒိၣ်ဒံးယါဒီး ယစံးဆၣ်နၤဒိၣ်ဒံးယါဒီး မ့ၢ်, မ့ၢ်ဖု, နကဃ့ယၤ တၢ်မၤစၢၤမနုၤဒုလဲၣ်ဖု. တၢ်ဂုၤအဂၤတၢ်အဃၣ်ဃၢၤဒုတမ့ၢ်ဘၣ် တၢ်လံၤခွါ. ဖဲတၢ်လီၢ်တတီၤအံၤ ခီဖျိလၢ ပှၤတဟဲနီတဂၤဘၣ်အဃိသတးဒီး ပဝဲဒၣ်ပဘၣ်တၢ်ကီတၢ်ခဲ ကဲထီၣ်တၢ်ဖှီၣ်တၢ်နးလၢပဂီၢ်ဒိၣ်မး. ပှၤတနီၤနီၤအမ့ၢ်ဟဲဒီး ပထံၣ်အဝဲသ့ၣ်ဘျီဒု ပဒုးနဲၣ်အဝဲသ့ၣ်လၢပအိၣ်ဖဲဖဲအံၤလီၤဒီး အဝဲသ့ၣ်ပျံၤပှၤဘျီဒုန့ၣ် အဝဲသ့ၣ်စံးကဒီး တုၤလၢပထံၣ်နၤဘျီဒုန့ၣ် အဖုသ့ၣ်ဂံၢ်ဆူၣ်ထီၣ်ဖးဒိၣ်ညါ. အဃိသတးန့ၣ် အဖုသ့ၣ်ဒိးကအဲၣ်နၤဒီးယုၢ်လီၤ. နကဲပၠးယလံၤက့အဃိသတးဒီး နတဲန့ၢ်ယၤသးစၢ်နီတထံၣ်ဧါ. ယကဘၣ်တဲန့ၢ်နၤ အတံၤသးစၢ်မနုၤဒုလဲၣ်ဖု. ခဲအံၤကီး ဖဲတၢ်ခံးလီၤဆၢကတီၢ်န့ၣ်န့ၣ် မၢနတံၤသးစၢ် ဆွံလီၤကျီၢ်ညၣ်လၢကလါမါပူၤဝံၤဘျီဒုန့ၣ် မၢအဟဲပာ်လီၤန့ၢ်ပှၤဖဲကိကိၢ်ထူၣ်ခီၣ်ထံးန့ၣ်နီၤ. မ့ၢ်ဝံၤဘျီဒုန့ၣ် မၢနတံၤသးစၢ် ကိးဝ့ၤကိကိၢ်ထူၣ်တထူၣ်န့ၣ် မ့ၢ်ဝံၤဘျီဒုန့ၣ် တဲဘၣ်အီၤလၢယစ့န့ၣ် ယမ့ၢ်တအဲၣ်ပှၤမၤဘၣ်န့ၣ် တဘၣ်ထဲးလီၤနီတဂၤတဂ့ၤ. တဲဘၣ်နတံၤသးစၢ်န့ၣ်လၢ တၢ်လၢအကဘၣ်မၤန့ၢ်ပှၤအိၣ်န့ၣ် မၤန့ၢ်ပှၤမ့ၢ်ချ့ ကၢ်သိးဒီးယမၢ အမ့ၢ်တမၤထွဲဘၣ်န့ၣ်န့ၣ် တဲဘၣ်သးစၢ်လၢ နသုကဘၣ်တၢ်ကီတၢ်ခဲ ဒီတသဝီလၢာ်လီၤ. ယတဲနၤန့ၣ် နတိၢ်နီၣ်ဘၣ်. မ့ၢ်ဖု, ယတိၢ်နီၣ်ဘၣ်. မ့ၢ်ကၢ်န့ၣ်ဖု, ယမ့ၢ်က့ၤတဲအီၤန့ၣ် အဖုကနာ်အီၣ်ယၤက့ဧါ. ယတဲနၤလၢတဲန့ၣ်တဲဟီ, ကၢ်သိးဒီးယမၢလီၤနၤန့ၣ် တဲဘၣ်အီၤ ခဲအံၤကီးလၢဟါလီၤခီဖဲတၢ်ခံးလီၤယဲၢ်ယီၤယဲၢ်ယီၤအဆၢကတီၢ်န့ၣ်န့ၣ် မၢအဟဲဃီၤလၢကိကိၢ်ထူၣ်အဖီလာ်န့ၣ်ဝံၤလီၤ. တိၢ်မး, ကယဲၢ်မ့ၢ်ယတဲဒၣ်သ့ၣ်တဖၣ်န့ၣ် နတိၢ်နီၣ်ဃာ်မ့ၢ်ထံမ့ၢ်ဆးက့နီၤ. မ့ၢ်, ယတိၢ်နီၣ်ဃာ်လီၤ. ကဲ, မ့ၢ်ကၢ်န့ၣ် တၢ်လံၤခွါ, နက့ၤသ့လံ. တိၢ်မး, က့ၤဆှၢယလံၤခွါတဂၤအံၤလၢကိကိၢ်ထူၣ်အခီၣ်ထံးန့ၣ်, ဘျီဒုန့ၣ်, ကၢ်သိးဒီးယမၢနၤန့ၣ်မၤ, မ့ၢ် ပှၤလိၤလၢအဖုတဂၤအံၤန့ၣ် အတၢ်ဟ့ၣ်အီၤခွဲးလၢကက့ၤအဟံၣ်အဃိသတးဒီး ဘၣ်ပူၤတဂၤ အသးခုဒိၣ်မးန့ၣ်လီၤ. ဘၣ်ပူၤ တဟံးစုကွၢ်မဲာ်ဒီးတနိးစဲးအဘူးတံၢ်ဆွေမျိုးနီတဂၤလၢၤဘၣ်. ဘၣ်ပူၤန့ၣ် ကရီကဒးပိာ်ထီၣ် ပှၤမံၤလၢတိမီၤတဂၤအံၤအခံတထံၣ်ဃီန့ၣ်လီၤ. မ့ၢ်ဝံၤဘျီဒုန့ၣ် ပှၤပိာ်ခွါဃုဂၤ လၢအကၠီၤဃာ်မ့ၣ်အူထူၣ်သ့ၣ်တဖၣ်န့ၣ် အဝဲသ့ၣ်နၤအံၤသ့ၣ်န့ၣ် ပိာ်ထီၣ်တိမီၤအခံန့ၣ်လီၤ. တုၤလၢအဝဲသ့ၣ်က့ၤတုၤလၢကိကိၢ်ထူၣ်အခီၣ်ထံးဘျီဒုန့ၣ် ပှၤမံၤလၢတိမီၤဒီး အပှၤဃုဂၤအံၤ အိၣ်ပတုာ်သတူၢ်ကလာ်အဃိသတးဒီး ဘၣ်ပူၤ ဖုးဘၣ်အသးန့ၣ်လီၤ. ဟဲ, တၢ်ဖိဒိၣ်, ပိာ်ထီၣ်ကျဲတဘိအံၤ, က့ၤ, တဘၣ်ကွၢ်လီၤလီၢ်ခံဘၣ်နီၤ. မ့ၢ်တံၤ, တုၤလၢဘၣ်ပူၤတဲက့ၤဒ်န့ၣ်ဘျီဒုန့ၣ် အဝဲသ့ၣ်အမ့ၣ်အူလၢကၠီၤဃာ်ဝဲဒၣ်သ့ၣ်တဖၣ်အံၤ လီၤပ့ၤခဲလၢာ်န့ၣ်လီၤ. မ့ၣ်အူထူၣ်မ့ၣ်အူအတၢၢ်သ့ၣ်တဖၣ်အံၤ လီၤပ့ၤနၤအံၤသ့ၣ်န့ၣ် ခီဖျိလၢလါအတၢ်ကပီၤအိၣ်အဃိသတးဒီး ဘၣ်ပူၤထံၣ်ဒံးကျဲန့ၣ်လီၤ. က့ၤဟီ တၢ်ကလုၢ်သီၣ်ထီၣ်ဒ်န့ၣ်ဝံၤဘျီဒုန့ၣ် လီၤဂာ်ကၢ်သိးဒီးပှၤတဂၤဂၤဆီၣ်အချၢအဃိသတးဒီး ဘၣ်ပူၤတဂၤ တဃၣ်ကွၢ်လီၤတၢ်လၢလီၢ်ခံနီတစဲးလၢၤဘၣ်ဘျီဒုန့ၣ် ဘၣ်ပူၤတဖိက့ၤစံၣ်လၢသဝီပူၤတထံၣ်ဃီန့ၣ်လီၤ. ဟါ, ဘၣ်ပူၤ, နတဲပျးယၤတၢ်သ့ၣ်တဖၣ်အံၤန့ၣ် အနီၢ်ကီၢ်လီၤဧါ. အနီၢ်ကီၢ်လီၤတံၢ်ဧၢ, ယတလံၣ်အီၣ်နၤဘၣ်. မ့မ့ၢ်အနီၢ်ကီၢ်န့ၣ် ကၢ်သိးဒီးနတဲပျးယၤဖဲမုၢ်ကၢၤ, အထံဖိတ့ၢ်ဒုလီၤတံၢ်လံ. ဖဲမုၢ်ကၢၤနတဲပျးယၤလၢ အမံၤလၢတိမီၤတဂၤန့ၣ်, တၢ်န့ၣ်လၢညါခါန့ၣ် အကဲပှၤသးစၢ်အခိၣ်မး. နတဲ မုၢ်ဂၤမဲာ်တ့ၢ်န့ၣ် အစးပရၢယၤဒံးနီၤ. မ့ၢ်တံၢ်, အစးပရၢနၤဝဲ, တဲဒၣ်က့ၤတဲန့ၢ်ဘၣ်ယၤ ယသ့ၣ်နီၣ်ဘၣ်အီၤက့ၤ တဲဝဲဒၣ်. အံၤ နတၢ်အံၤ အတံၤချၢချံၣ်လီၤဒၣ်ဒုး ဘၣ်လီၤဒံး, ယတဲပျးနၤတၢ်သ့ၣ်တဖၣ်အံၤ နတနာ်အီၤယၤဧါ. နတဲပျးယၤတၢ်သ့ၣ်တဖၣ်အံၤန့ၣ် ယနာ်ဒုးယနာ်ဧါ. တၢ်မ့ၢ်သး ယကဘၣ်လဲၤဖဲကိကိၢ်ထူၣ်ဖီလာ်တဂၤလီၤဒုး, ယလဲၤတပူၤက့ၤဘၣ်နၤ. မ့ၢ်ကၢ်န့ၣ် အမၢလီၤပာ်ဝဲဒၣ်လၢ အတံၤကဘၣ်လဲၤတဂၤလီၤဧါ. ယကၢ်န့ၣ်ဒုး တမၢလီၤဃာ်ဝဲဒၣ်ဘၣ်. မ့ၢ်ကၢ်န့ၣ်ဒုး ယကဘၣ်တဲသကိး တၢၣ်ပီၣ်တၢၣ်ပီတၢ်ဒီး စၢမီၤနီတထံၣ်ဧါ. စၢမီၤန့ၣ် ခီဖျိလၢအကဲဘိန်းဒီသရၣ်အဃိသတးန့ၣ် ဘၣ်ဃးဒီးတၢ်သ့ၣ်တဖၣ်န့ၣ်ဒုး ယဆိကမိၣ် အကနၢ်ပၢၢ်ဒိၣ်မ့ၢ်ယၤဒံး. တံၤဧၢ, ကွၢ်လၢနၤလီၤနၤတံၤဧၢ, မ့မ့ၢ်ယၤဒုး တၢ်လီၢ်တလီၢ်န့ၣ် ယတအဲၣ်ဒိးလဲၤနီတစဲးလၢၤဘၣ်. ဘၣ်ပူၤ, ကၢ်လဲၣ်ဟီလဲၣ်, နတဲယၤဟီဒုးန့ၣ် နပျံၤတၢ်တသ့ဘၣ်ယၤ. ဒီးတံၤဧၢ, ကၢ်သိးဒီးနတဲယၤန့ၣ် ခီဖျိလၢတတိဘၣ်ဒီးအမုၢ်လံၤအမုၢ်ပှၢ်ဒံးဘၣ်အဃိသတးန့ၣ်, အခါအံၤတုၤလၢယတိဘၣ်မုၢ်လံၤမုၢ်ပှၢ်လံဘျီဒုး, ဘၣ်ပူၤ, ယတဲနၤတမ့ၢ်ဧါ. အန့ၣ်မးန့ၣ် နထံၣ်ဘၣ်အဝဲသ့ၣ်န့ၣ် အလိၣ်ဖျါထီၣ်သးလၢအမဲာ်ဂ့ၤအမဲာ်ဝါ, အဒုးနဲၣ်နၤလၢအဂ့ၤအဝါလီၤ, လီၤဂာ်ပှၤကူပှၤကညီလီၤ. နမ့ၢ်ထံၣ်လၢ အမဲာ်လီၤပှီၤအနါလီၤပှီၤဒုး, နကလီၤဃံၤသံဖဲဖဲန့ၣ်လီၤ ဘၣ်ပူၤ. အမ့ၢ်, အမ့ၢ်နၤတံၤ, တုၤလၢယတိဒီးအမုၢ်လံၤမုၢ်ပှၢ်သပှၢ်ကတၢၢ်လီၤဒုးန့ၣ် အတံၤဧၢ, ယကသးမးတဘူၣ်ဘၣ် ယပျံၤတၢ်ညါန့ၣ်. ကဘၣ်မ့ၢ်, ကဘၣ်မ့ၢ်. မ့ၢ်ကၢ်န့ၣ် ဘၣ်ပူၤ, အခါအံၤလၢနဟံၣ်န့ၣ် သရၣ်, ဘိန်းဒီသရၣ်စၢမီၤ အဟဲတုၤတမ့ၢ်ဧါ. မ့ၢ်တံၤ, အဟဲကူစါယါဘျါယမိၢ်လီၤတံၤ. ကဲ, မ့ၢ်ကၢ်န့ၣ် ပလဲၤဃီၤလၢနဟံၣ်. ကယဲၢ်မ့ၢ်ဘၣ်ပူၤတဲသ့ၣ်တဖၣ်န့ၣ်, ဘိန်းဒီသရၣ်အတံၤစၢမီၤ ကနၣ်ထံကနၣ်ဆးန့ၣ်လီၤ. မ့မ့ၢ်လၢဘၣ်ပူၤအမိၢ်ဟီဒုန့ၣ်, ကွၢ်အဖိခွါပှဲၤဒီးတၢ်ဘၣ်ယိၣ်, မ့ၢ်လီၤဒုန့ၣ်, ဘၣ်ပူၤအမိၢ်တဂၤ ကနၣ်အဖိခွါတဲတၢ်သ့ၣ်တဖၣ်အံၤဒီး အခိၣ်အီအခၣ်အီန့ၣ်လီၤ. ထံၣ်ကံၤဒီးဘၣ်ပူၤ, ပဝဲဒၣ် ပကတဲသကိးတၢ်အိၣ်တစဲးဖိ, အဃိသတးန့ၣ် နသုလဲၤအိၣ်လၢတၢ်ချၢနီတကၠိၢ်ဖိ. ဘၣ်ပူၤ, တဘၣ်ဟးယံၤယံၤဘၣ်နီၤ. ခဲကီး တၢ်လၢပအဲၣ်ဒိးသ့ၣ်ညါမ့ၢ်အိၣ်ပကစးနၤအဃိသတးန့ၣ်, အိၣ်ဖဲတယံၤတဘူးဒီးဟံၣ်ဘၣ်လံနီၤ ဘၣ်ပူၤ. မ့ၢ်တံၤ, ယကအိၣ်ဖဲဒဲအမဲာ်ညါလီၤနီၤ. ဘၣ်ပူၤဒီးအမိၢ်ခံဂၤ စံၣ်လီၤလၢဟံၣ်ပူၤဘျီဒုန့ၣ်, မ့မ့ၢ်လၢဘၣ်ပူၤအတံသးစၢ်န့ၣ် စးထီၣ်သံကွၢ်ဒီးစံးဝဲဒၣ် ဘ့ဒီသရၣ်န့ၣ်လီၤ. နဆိကမိၣ်ကၢ်လီၤစၢ်မး, ယဆိကမိၣ်ဒုး အတံဖိတ့ၢ်န့ၣ် အခါအံၤ အဝဲသ့ၣ်ကဲထီၣ်ကဲဒီး ကဲထီၣ်ပှၤသဒၢဖိသ့ၣ်တဖၣ်လံဧါသု. ခီဖျိလၢပတမၤဘူၣ်ဘၣ်န့ၢ်တၢ်လၢအဝဲသ့ၣ်အဂီၢ်ဘၣ်, ပတဟ့ၣ်လီၤဘၣ်န့ၢ်အမျၢ်လၢအဝဲသ့ၣ်အဂီၢ်ဘၣ်အဃိသတးဒီး အဝဲသ့ၣ်တစိာ်တလိၤထီၣ်ဒံးဘၣ်ဘၣ်ဒီး အၢယၤဒီးစၢ်မးဧၢ, စိၤဆၢကတီၢ်ဖဲန့ၣ်အခါန့ၣ် နကလဲၤမၤဘူၣ်မၤဘါန့ၢ်အဝဲသ့ၣ်တၢ်ကသ့ဒီးကၢ်လဲၣ်. နၤနၤအံၤသ့ၣ်န့ၣ် စိၤဖဲန့ၣ်အခါန့ၣ် နချုးန့ၢ်က့ၤတမ့ၢ်ဧါ. မ့ၢ်ဘျီဒုန့ၣ်နၤန့ၣ် နသးနံၣ်ဘီၣ်မ့ၢ်ဧါ 2 နံၣ် 3 နံၣ်လီၤဒီး ဖဲန့ၣ်အခါန့ၣ် သီခါဖၠၣ်အီၤဒီးတအိၣ်က့ၢ်ဘၣ်တမ့ၢ်ဧါ. ကၢ်သိးဒီးပကမူအဂီၢ်န့ၣ်မးန့ၣ် ပဘၣ်အိၣ်သ့သ့ဘၣ်ဘၣ်တမ့ၢ်ဧါ. ပှၤအကၠိၣ်မးန့ၣ် ပဘၣ်ခူၣ်လီၤကရီဒံးတမ့ၢ်ဧါ. မ့ၢ်ဝဲတၢ်သ့ၣ်တဖၣ်န့ၣ်ဒုး တၢ်မ့ၢ်သးကၢ်သိးဒီး ယဆိကမိၣ်န့ၣ်ဧါ, ကၢ်သိးဒီးအဝဲသ့ၣ်ဃ့ပှၤန့ၣ် ယအဲၣ်ဒိးမၤန့ၢ်အဝဲသ့ၣ်လီၤ. ကၢ်သိးဒီးနတဲန့ၣ်န့ၣ် ကၢ်သိးဒီးဘၣ်ပူၤတဲဝဲဒၣ်န့ၣ် ဘၣ်ဒီးအဝဲသ့ၣ်န့ၣ် အဝဲသ့ၣ် အကလၤန့ၣ် ကအိၣ်ဖဲ ကိကိၣ်ထူၣ်အလိၤန့ၣ်လီၤ. ကၢ်သိးဒီးတၢ်ဖီၣ်တံၢ်ဃာ်အီၤတခါခါယါဒီး အဒိ ကၢ်သိးဒီးအဝဲသ့ၣ်မၢပှၤ ပမ့ၢ်ကူၣ်လီၤဝံၤ ပမ့ၢ်ကျီဝံၤ ကိကိၣ်ထူၣ်န့ၣ်န့ၣ် ကွၢ်ဖဲအဝဲသ့ၣ်ဘၣ်သးလဲၤဘၣ်သးက့ၤန့ၣ်န့ၣ် အဝဲသ့ၣ်လဲၤက့ၤကသ့လီၤ, လဲၤက့ၤကန့ၢ်လီၤ. အၢယၤဒီး ခီဖျိလၢတၢ်ဂ့ၢ်ဝဲအဃိန့ၣ် အမၢပကျီဝံၤကိကိၣ်ထူၣ်န့ၣ်လီၤသု. တၢ်မ့ၢ်သးယၤဒုး ယပျံၤတၢ်ဂ့ၢ်ဝဲန့ၣ်လီၤနၤ. နပျံၤမနုၤဒုလဲၣ်စၢ်မး, ယကတဲနၤလၢအံၤ, တၢ်လၢကဲး တၢ်လၢပှၤသဒၢဖိသ့ၣ်တဖၣ်န့ၣ်ဧါ, အတၢ်ကူၣ်အါ အတၢ်ကူၣ်လဲၢ်တပှၢ်လီၤ. ပာ်လီၤအဒိ, အဝဲသ့ၣ်မ့ၢ်လိၣ်ဘၣ်အမျၢ် မ့ၢ်လိၣ်ဘၣ်တၢ်ဘူၣ်, ပမၤဘူၣ်န့ၢ်အဝဲသ့ၣ် ပကိးန့ၢ်အဝဲသ့ၣ်အမျၢ်န့ၣ် အဝဲသ့ၣ်မ့ၢ်ကိးသးဒူၣ်န့ၣ် အဝဲသ့ၣ်မ့ၢ်ထူၣ်ဖျဲးထီၣ်ပူၤဖျဲးကွံာ်န့ၣ် အတွၤတအိၣ်ဘၣ်, တၢ်ကီတၢ်ခဲတအိၣ်ဘၣ်, ပသးခုအိၣ်စၢၤဝဲသ့ၣ်ဒၣ်ဟီ. အဒိ, ကၢ်သိးအဝဲသ့ၣ်မၢပှၤန့ၣ် ပမၤန့ၢ်အီၤလံ, ပကိးလီၤဝံၤကိကိၣ်ထူၣ်လံ ပာ်လီၤဒိ, အဝဲသ့ၣ်မ့ၢ်တကိးသးဒူၣ်ဘၣ်, အဝဲသ့ၣ်မ့ၢ်တအဲၣ်ဒိးစိာ်လိာ်ထီၣ်ထူၣ်ဖျဲးထီၣ်ဒံးဘၣ်န့ၣ်, အဝဲသ့ၣ်မ့ၢ်အဲၣ်ဒိးမၤကီမၤခဲသးဒူသဝီန့ၣ်, မၤဝဲဒၣ်သ့လီၤ. အဃိသတးန့ၣ် ယၤန့ၣ် ယပျံၤတၢ်တထံၣ်န့ၣ်ဘျီဒုန့ၣ်, ယဘၣ်ယိၣ်တၢ်အဝဲန့ၣ် ဒိၣ်ကတၢၢ်လီၤ. နဆိကမိၣ်ဝဲမ့ၢ်ထံ, အတဲဘၣ်ပူၤဒ်လဲၣ်, အမၢလီၤဘၣ်ပူၤဒ်လဲၣ်, တၢ်လၢအဝဲမၢပှၤန့ၣ်, ပမ့ၢ်တမၤန့ၢ်အဝဲသ့ၣ်ဘၣ်န့ၣ်, ကဘၣ်တၢ်ကီတၢ်ခဲဒီတသဝီလၢာ်လီၤတမ့ၢ်ဧါ. နတဲဒၣ်အံၤ အမ့ၢ်က့နၤစၢ်မးဧၢ, မ့ၢ်ကန့ၣ် ပကဘၣ်မၤဒ်လဲၣ်, နဟ့ၣ်ကူၣ်ဟ့ၣ်ဖးဝဲယၤနီတထံၣ်မး စၢ်မး. တၢ်အံၤယၤ အခီၣ်ထံးခါန့ၣ် အဝဲသ့ၣ်အိၣ်ဒၣ်ကစၢ်ကျိၤကျါန့ၣ်ဂ့ၤလံ. ဘၣ်အံၤပူၤတဂၤအံၤ, ခီဖျိလၢဘၣ်အံၤပူၤတဂၤအံၤအဃိန့ၣ်ယၤ တၢ်အံၤတၢ်ကီနၤ. ဒီးဝဲပှၤဒိကနၣ်တၢ်ဖိသ့ၣ်ဧၢ, မူခိၣ်စူၤလီၤညါန့ၣ်နီၤ, အဃိသတးန့ၣ် ယတဲတၢ်တဲတခီခီဒီး တၢ်လၢပျၢၤတခီခီဒီး မူခိၣ်စူၤလီၤတထံၣ်န့ၣ် ယဆိကမိၣ် ကသီၣ်ယမးနီၤ, မူခိၣ်စူၤန့ၣ် ဝံသးစူၤ ကွၢ်ကပၤန့ၢ်ဘၣ် rain coat နီၤ. မ့ၢ်ပကစးလဲၤလၢတၢ်တဲနီၤ. တၢ်ဝံၤလံအဃိသတးန့ၣ် ပာ်ဝံၤပာ်စၢၤ, အခါအံၤ အဝဲသ့ၣ်မၢပမၤန့ၢ်အီၤတၢ်တမ့ၢ်ဧါ. ပမ့ၢ်တမၤန့ၢ်အဝဲသ့ၣ်တၢ်ဘၣ်န့ၣ် ခဲကီး ပသဝီကဘၣ်ဘၣ်ဖုးတၢ်ကီတၢ်ခဲလီၤ. အဝဲန့ၣ်ယၤဒီးကၠီသးစၢ်ဧၢ, အဝဲသ့ၣ်မ့ၢ်အဲၣ်ဒိးစိာ်လိာ်ထီၣ်ထူၣ်ဖျဲးထီၣ်သပှၢ်ကတၢၢ်ဟီဒုဒီး ပသးကညီၤဘၣ်အဝဲသ့ၣ်က့ၤ, ဒီးပသးခုအိၣ်စၢၤဘၣ်အဝဲသ့ၣ်က့ၤတမ့ၢ်ဧါ. တၢ်မ့ၢ်သးတခါ, တခါဟီဒုန့ၣ် ကယဲၢ်မ့ၢ်ဘၣ်ပူၤတဲပၠးဝဲသ့ၣ်တဖၣ်န့ၣ် ပနာ်အီၣ်ခဲလၢာ်တသ့က့ၢ်ဘၣ်. အမ့ၢ်နၤကၠီသးစၢ်ဧၢ, ဘၣ်ပူၤတဲဝဲဒၣ်န့ၣ် မ့ၢ်အမ့ၢ်ဧါတမ့ၢ်ဧါန့ၣ် ခဲဂီၤကီး ဟါလီၤခီ 6 နၣ်ရံၣ်သ့ၣ်တဖၣ်ပၣ်န့ၣ် နၤဒ်ဧါ, ပလဲၤကွၢ်နီတထံၣ်ဧါ. ကၢ်သိးဒီးအဝဲသ့ၣ်မၢပှၤ, အဝဲသ့ၣ်မၢလီၤပှၤန့ၣ် ပလဲၤကၠီၤတကဲထီၣ်ဒံးဘၣ်. ဘၣ်မနုၤဃိလဲၣ်, နကဘၣ်လဲၤပှ့ၤကျီၢ်ညၣ်ဒံး. ပာ်လီၤအဒိ နကလဲၤပှ့ၤကျီၢ်ညၣ်လံန့ၣ်မးန့ၣ် ပှၤဒိသံလီၤကျီၢ်မ့ၢ်အိၣ်မး နပှ့ၤကန့ၢ်လီၤ, နပှ့ၤကသ့လီၤ. အဒိ ကၢ်သိးဒီးဘၣ်ပူၤတဲဝဲ, ပလဲၤကွၢ်ပၠးဝဲဆိ, အမ့ၢ်တမ့ၢ်ဘၣ်ဟီဒုန့ၣ် ပအိၣ်ဘၣ်အ့အ့စ့စ့တမ့ၢ်ဧါ, ပအိၣ်ဘၣ်လၢတၢ်သူၣ်ခုသးခုပူၤတမ့ၢ်ဧါ. အမ့ၢ်ဒုအမ့ၢ်နၤ, သနာ်က့သ့ၣ်န့ၣ်ယါ, ကၢ်သိးဒီးအဝဲသ့ၣ်တဲဝဲဒၣ်အသိးန့ၣ်, ပမ့ၢ်လဲၤပစုယၢ်ခီလီၤဒု, ယဆိကမိၣ်ဒု, အဆင့်တပြည့်ဘၣ်ပျၢ်လဲၣ်. မ့ၢ်လဲၤကၢ်န့ၣ်, မ့ၢ်ပလဲၤကဘူးကဲဧါ. တၢ်မ့ၢ်သးနၤန့ၣ် နကဲဘီဒီသရၣ်န့ၣ်, တၢ်ဂ့ၢ်ကီတအိၣ်ဘၣ်. မ့မ့ၢ်လၢယၤန့ၣ်ဧါ, ယမၤတၢ်တသ့နီတမံၤဘၣ်, ယတကျၢၤတၢ်နီတမံၤဘၣ်. ဒီးအကလီၤဆီလိာ်သးမနုၤဒ်လဲၣ်, ကၠီသးစၢ်ဧၢ. နၤနၤအံၤသ့ၣ် နသ့ၣ်ညါအဂ့ၤကတၢၢ်လီၤတမ့ၢ်ဧါ, ကၠီသးစၢ်. ယၤန့ၣ် ယကဲဘီဒီသရၣ်ဒၣ်လီၤဒီး, တမ့ၢ်ပယီၤကၢ်သရၣ်ဒီး, တမ့ၢ်သရၣ်လၢ နီၢ်ဟးထီၣ်တၢ်ဝံတၢ်ကလၤတဲပျိတဲပြဲၢ်သ့ၣ်တမ့ၢ်ဒီး, ယမ့ၢ်တဲနၤတၢ်ကတိၤခဲလၢာ်န့ၣ်ဧါ, တၢ်လီၢ်ဝဲန့ၣ်မးန့ၣ် ယလဲၤတတုၤဘၣ်နီတဘျီဘၣ်. အဝဲသ့ၣ်ဒီးအဝဲသ့ၣ်အိၣ်ဒၣ်အကစၢ်လီၢ်ကစၢ်ကျဲ, ဝဲဒၣ်နၤအံၤသ့ၣ် ပအိၣ်လၢပကစၢ်လီၢ်ပကစၢ်ကျဲတမ့ၢ်ဧါ. ပှၤသဝီဖိလၢစံးဘျုးကိသ့ၣ်တဖၣ် သံဒီသဝီလၢာ်အဃိသတးဒီး, တၢ်လီၢ်ဝဲန့ၣ် ဘၣ်သ့ၣ်သ့ၣ် အဝဲသ့ၣ်တ့ထီၣ်ကဲးအသဝီသ့ၣ်လံဧါ တဲတဘၣ်ဘၣ်. ဘၣ်သ့ၣ်သ့ၣ်အခါအံၤ တမ့ၢ်စံးဘျုးကိလၢၤဘၣ်, ကဲထီၣ်က့ၤကဲးအကိလံဧါ တဲတဘၣ်ဘၣ်. မ့ၢ်ကြီသ့နၤစၢ်မီၤ, ဘၣ်ဆၣ်သနာ်က့ ယတဲနၤတၢ်န့ၣ် နဆိကမိၣ်ကွၢ်မ့ၢ်ထံမ့ၢ်ဆးနီတထံၣ်မး. အတံၤဘိးတ့ၣ်သ့ၣ်န့ၣ် တမ့ၢ်အစိကမီၤအိၣ်ထဲလၢ ကိကိၣ်ထူၣ်တခွ့ၣ်တခီၣ်န့ၣ်တမ့ၢ်ဘၣ်. မ့ၢ်ကၢ်န့ၣ် နအဲၣ်ဒိးတဲကၢ်လဲၣ် သးစၢ်. ယပုၢ်သၢမီၤန့ၣ် အလဲၤမၤအီၣ် ဒီးအလဲၤထဲလီၤအတံၤဘိးတ့ၣ်အစ့ၤတမ့ၢ်ဧါ. သၢမီၤအထဲစ့ၤန့ၣ်န့ၣ် အအိၣ်ဘူးလၢ သးကလၢ်သဝီတကပၤလီၤတမ့ၢ်ဧါ. မ့ၢ်ဘၣ်တဲန့ၣ် စ့ၤတဘ့ၣ်လၢသၢမီၤလဲၤထဲအံၤန့ၣ် အဘၢၣ်စၢၤယံၤဒီး စံးဘျုးကိဖးယံၤညါတမ့ၢ်ဧါ. အမ့ၢ်ဒီး ဖဲလၢမီၤသၢ အထဲလီၤအတံၤဖိတ့ၣ်အစ့ၤအဆၢကတီၢ်န့ၣ်န့ၣ် မၢ်ကံန့ၣ် အဆ့ၣ်နီၤကွၢ်တၢ်လၢခီဘိခိၣ်တမ့ၢ်ဧါ. ဖဲန့ၣ်အဆၢကတီၢ်န့ၣ် ပနၢ်သ့ၣ်တဖၣ်အံၤ အတပဲထူၣ်ဖျဲး အထူၣ်ဖျဲးထီၣ်လၢအနီၣ်ယီၤဘိလိၤဝံၤဘျီဒုန့ၣ် ပနၢ်သ့ၣ်တဖၣ်အံၤ ဖုတကျံၣ်ဖုတကျဲၢ်လီၤဒုန့ၣ် ကသါတဖှံကသါတဖိလီၤတမ့ၢ်ဧါ. အဝဲန့ၣ် ပနၢ်သ့ၣ်တဖၣ်အံၤ ကဘၣ်မ့ၢ်အထံၣ်တၢ်တခါခါဒီး အပျံၤတၢ်တခါခါလီၤ. နီၢ်ကီၢ်ကၢ်န့ၣ် ပနၢ်န့ၣ် အထူၣ်ဖျဲးဘျီဒုန့ၣ် အလူၤခွဲး မီၤသၢတမ့ၢ်ဧါ. ဖဲန့ၣ် မၢ်ကံအိၣ်ဖဲန့ၣ်လီၤဒီး အမ့ၢ်ဘၣ်သးခွဲးမၢ်ကံနၤအံၤ ခွဲးဝဲသ့လီၤဒီး ဘၣ်ဆၣ်သနာ်က့ ပနၢ်ခံဒုအံၤန့ၣ် အလူၤခွဲးထဲ ဘၣ်ပူၤအပၢ်မီၤသၢတဂၤလီၤ. မ့မ့ၢ်လၢမၢ်ကံန့ၣ် အတခွဲးဝဲဒၣ်ဘၣ်. အဃိသတးန့ၣ်န့ၣ် ပနၢ်ခံဒုအံၤန့ၣ် ကဘၣ်မ့ၢ်တၢ်ထီၣ်ဒီးတခါခါလီၤ. ဘၣ်သ့ၣ်သ့ၣ်အတမ့ၢ်ကကါအံၤဧါ. မ့မ့ၢ်လၢမီၤသၢဟီဒုန့ၣ် အအိၣ်နီၢ်အိၣ်ဘျး အအိၣ်ဘူးဒီးပနၢ်အဃိသတးန့ၣ် ပနၢ်ခွဲးသံအီၤလီၤသု. မ့မ့ၢ်လၢမၢ်ကံဟီဒုန့ၣ် အဆ့ၣ်နီၤအိၣ်လၢခီဘိခိၣ်တပၤတၢ်က့အဃိသတးဒီး ပနၢ်သ့ၣ်တဖၣ် တခွဲးသံအီၤဘၣ်ဟီဧါသု. အတမ့ၢ်ဘၣ်. နဆိကမိၣ်ကွၢ်မ့ၢ်ထံ လၢအတံၤဖိတ့ၣ်အမၢလီၤတၢ်အကျါန့ၣ် တဲဝဲဒၣ်သးစ့ၤန့ၣ် သးမ့ၢ်တအဲၣ်ဘၣ်န့ၣ် တဘၣ်မၢပှၤထဲနီတဂၤဘၣ်, တဘၣ်မၢပှၤမၤအီၣ်နီတဂၤဘၣ်န့ၣ် အပၣ်စ့ၤ. အမ့ၢ်ဒုမ့ၢ် တၢ်မ့ၢ်သးယဆိကမိၣ်န့ၣ် အတံၤဖိတ့ၣ်သ့ၣ် အတၢ်စိတၢ်ကမီၤအဟီၣ်ကဝီၤန့ၣ် အဝဲသ့ၣ်ကလဲၤန့ၢ်က့ၤန့ၢ် တုၤလၢ တၤကလၢ်အသဝီ အထိးနါ တၤကလၢ်သဝီအခီၣ်ထံးသ့ၣ်ညါ အကပိာ်ကပၤသ့ၣ်ညါ ပာ်လီၤအဒိ အတံၤဖိတ့ၣ်န့ၣ် အဝဲသ့ၣ်မ့ၢ်အိၣ်ဒီးတၢ်သူၣ်ဂ့ၤသးဝါ မ့ၢ်အိၣ်ဒီးတၢ်ဆိကမိၣ်လၢအထီန့ၣ် အစ့ၤအိၣ်ခီလီၤလီၤလီၤတမ့ၢ်ဧါ. တၢ်ခဲဘံၣ်ခဲဘၢပၠးအံၤ မတဂၤဘၣ်သးမၤလဲၣ် မတဂၤဘၣ်သးထဲလဲၣ် ထဲဝံၤလီၤယၤ. အဝဲသ့ၣ်မ့ၢ်အိၣ်ဒီးတၢ်သူၣ်ဂ့ၤသးဝါန့ၣ်နီၤ ယအဲၣ်ဒိးတဲန့ၣ် မ့ၢ်ဘျီဒုန့ၣ် အဝဲသ့ၣ်ကစၢ်နၤအံၤသ့ၣ်န့ၣ် မၤအီၣ်တသ့ယဲၢ်. အဝဲသ့ၣ်ကစၢ်အီၤဒုန့ၣ် ကဲထီၣ်လၢပျုၤတကပၤလံဒီး မ့ၢ်ဝံၤဘျီဒုန့ၣ် ဘၣ်ပူၤအပၢ်မီၤသၢန့ၣ် ဒီဆွေဒီမျိုးဒီးအဝဲသ့ၣ်လီၤတမ့ၢ်ဧါ. နၤတဂၤအံၤသ့ၣ် လၢအံၤသရၣ်စၢ်မီၤဧၢ, အဝဲသ့ၣ်ကဲထီၣ်တဲပြဲၢ်လံဒီး ကဲထီၣ်တၢ်ကလၤ ကဲထီၣ်ကဲးတစ့လံဒီး ဘၣ်ဃးဒီးဆွေမျိုးသ့ၣ်န့ၣ် မ့ၢ်အဝဲသ့ၣ်ကသ့ၣ်ညါဒံးဧါ. ကၠီသးစၢ်ဧၢ, ခီဖျိလၢအဝဲသ့ၣ်သ့ၣ်ညါဘူးတံၢ်ဆွေမျိုးအဃိသတးန့ၣ် အတဲပၠးဒံးဘၣ်ပူၤလၢ အံၤ တၢ်ဝဲအံၤန့ၣ် ဒီဘိကလဲၣ်ကလဲၣ် ဘၣ်ပူၤလိၤလၢအလံၤန့ၣ်မးန့ၣ် အတဲဝဲဒၣ်ဒံးတမ့ၢ်ဧါ. အဃိန့ၣ်ယတဲနၤ ဘၣ်သ့ၣ်သ့ၣ်ကမ့ၢ်ကြီ ဆိကမိၣ်ဆံးအဝဲသ့ၣ် ပာ်ဆံးအဝဲသ့ၣ်ဒုးတန့ၢ်ဘၣ်နီၤ. အဝဲသ့ၣ်သံဒၣ်အံၤန့ၣ် န့ၢ်တစှၤနံၣ်လံဘၣ်. အဃိသတးန့ၣ် အဝဲသ့ၣ်အစိကမီၤနၤအံၤသ့ၣ်န့ၣ် တမ့ၢ်ကဆံးဘၣ်နီၤ. ကဘၣ်မ့ၢ် နဆိကမိၣ်ကွၢ်သု အဝဲသ့ၣ်လိၣ်ထီၣ်သးလၢပှၤကညီဒီးသ့, မ့ၢ်အဲၣ်ဒိးဒုးနဲၣ်ပှၤလၢ လီၤပျံၤလီၤဖုးအီၤဒီးသ့တမ့ၢ်ဧါ. အဃိသတးန့ၣ် နဘၣ်သ့ၣ်ညါလၢပှၤသ့ၣ်တဖၣ်အံၤန့ၣ် အစိကမီၤအိၣ်ဒီဒူၣ်လံ. ယအဲၣ်ဒိးတဲန့ၣ်ဧါ, အဝဲသ့ၣ် ဒီးကအဲၣ်ဘၣ်ပူၤဒီးယုၢ်တမ့ၢ်ဧါ. အဃိသတးန့ၣ်န့ၣ် တၢ်လၢအဝဲသ့ၣ်အဲၣ်ဒိးမၤအဲၣ်ဒိးဘၣ်သးန့ၢ်သ့ၣ်တဖၣ်န့ၣ်န့ၣ် အဝဲသ့ၣ်ကမၢဝဲဒၣ်လၢဘၣ်ပူၤတဆီလီၤ. အခါအံၤမးန့ၣ် မၢဝဲဒၣ်လံတမ့ၢ်ဧါ. မ့ၢ်ကန့ၣ် ပကဘၣ်ဆဲးမၤကလဲၣ် စဲးမီၤ. ဒ်သိးဒီးအဝဲသ့ၣ်မၢဝဲ ပမ့ၢ်တမၤဘၣ်န့ၣ်ဧါ, ခဲကီးယဘၣ်ယိၣ်လၢ အဝဲသ့ၣ်ကမၤကီမၤခဲ ပသဝီတခါခါဒီး လၢဘၣ်ပူၤအဂီၢ်နၤအံၤသ့ၣ်န့ၣ် တၢ်ဘၣ်ယိၣ်အိၣ်လီၤ. အဂ့ၤကတၢၢ်န့ၣ် လီၤလီၤဆဲးအခါအံၤ တဘၣ်မၢဘၣ်ပူၤဟးထီၣ်လၢသဝီချၢနီတစဲးဘၣ်, မၢအိၣ်လၢသဝီပူၤဘၣ်လံ. တဲအီၤမ့ၢ်န့ၢ်ဒုးဂ့ၤဝဲယၤ, သရၣ်စဲးမီၤဧၢ, နဘၣ်ပူၤတဂၤန့ၣ် အခီၣ်အီၤတထီပှၤန့ၣ် တၢ်ဝဲအံၤဟီဒုန့ၣ် အမ့ၢ်တပျံၤတၢ်သံဘၣ်, အကသံအမ့ၢ်တပျံၤလီၤသးဘၣ်ဟီဒုဒီး အမ့ၢ်အဲၣ်ဒိးဟးထီၣ်လၢသဝီချၢဒီး ဟးဒၣ်ဝဲသု. မ့ၢ်ကန့ၣ် ယကတဲပာ်အီၤဒၣ်ဝဲ, မ့ၢ်ကန့ၣ် ခဲအံၤကိးလၢဟါလီၤခီ ပလဲၤကကဲထီၣ်ဧါ. ပတလဲၤဒံးဘၣ်. အဲၣ်ဒိးအိၣ်ခိးကွၢ်ပၠးဝဲတၢ်အိၣ်သးတၢ်အဆ့ၣ်န့ၣ်ဒံး. မ့ၢ်ကန့ၣ် နကမၤဒ်လဲၣ် ကၠီသးစၢ်. ကကါအံၤမး, ဘၣ်ပူၤအတဲပှၤတၢ်န့ၣ် မ့ၢ်အမ့ၢ်ဧါတမ့ၢ်ဧါန့ၣ် ယအဲၣ်ဒိးအိၣ်ခိးကွၢ်ဒံး. အမ့ၢ်နၤ ကၠီသးစၢ်, ယၤနၤအံၤသ့ၣ်န့ၣ် ယအဲၣ်ဒိးအိၣ်ခိးကွၢ်တၢ်အဆ့ၣ်န့ၣ်ဒံး. တၢ်မ့ၢ်သး တၢ်ဂ့ၢ်မ့ၢ်လီၤတိၢ်လီၤဆီတမံၤမံၤဟီဒုန့ၣ် နဟဲကိးယၤနီၤ. စၢ်မီၤ. စးထီၣ်ဖဲန့ၣ် ဘၣ်ပူၤအိၣ်တဆူၣ်ဘၣ်, မံနီၤလၢလီၢ်မံပူၤန့ၢ်ခံသီသၢသီလံ. တလဲၤဃုအီၣ်ဘၣ်ယုၢ်ဘၣ်ဒီး န့ၢ်ခံသီသၢသီလံက့ၤ. ဘၣ်ပူၤ တဘျီညါအံၤ အဒိးအီၣ်ယုၢ်တကဲလၢၤဘၣ်. ခီဖျိလၢဘၣ်ပူၤဒိးအီၣ်ယုၢ်တကဲလၢၤဘၣ်အဃိသတးန့ၣ် မ့မ့ၢ်လၢငတ့ၤဒီးငထီၣ်ခံဂၤဟီဒုန့ၣ် အဝဲသ့ၣ်သးခုတပှၢ်လီၤယၤဒီး မ့မ့ၢ်လၢသံးစဲၣ်ကစၢ်အတံၤတဂၤန့ၣ်ဟီဒုန့ၣ် ခီဖျိလၢ ပှ့ၤအီၣ်ယုၢ်လၢဘၣ်ပူၤအိၣ်တသ့လၢၤဘၣ်အဃိသတးဒီး ဘၣ်ပူၤတဒိးအီၣ်ယုၢ်လၢၤဘၣ်အဃိသတးဒီး အတအဲၣ်ဒိးပှ့ၤအီၣ်ယုၢ်လၢငတ့ၤဒီးငထီၣ်ခံဂၤအအိၣ်ဘၣ်နၤအံၤသ့ၣ်န့ၣ် သံးစဲၣ်ကစၢ်န့ၣ် တဘျီညါအံၤ ဘၣ်ပှ့ၤက့ၤဝဲဒၣ်ယုၢ်လၢငတ့ၤဒီးငထီၣ်အအိၣ်န့ၣ်လီၤ. မ့မ့ၢ်လၢပှၤကိးဘုသ့ၣ်မနုၤသ့ၣ်အခါန့ၣ်မၤသး န့ၢ်အီၣ်ယုၢ်အါက့ၤယၤဒီးနီၤ ငထီၣ်ဒီးငတ့ၤခံဂၤန့ၣ် အဝဲသ့ၣ်ဃုအီၣ်ယုၢ်ဘၣ်က့ၤ လၢသံးစဲၣ်ကစၢ်အဂီၢ်ဒီး အဆင်ပြေဒံးယၤဒီးနီၤ ဘၣ်လီၢ်ဘၣ်စးဒံးယၤဒီး တၢ်မ့ၢ်သးမ့မ့ၢ်လါလၢ ယုၢ်တအိၣ်ဘၣ်, မ့မ့ၢ်လါလၢ ပကတဲဒ်လဲၣ် ယုၢ်စ့ၤသ့ၣ်တပီၢ်ထီၣ်ဘၣ်န့ၣ် ကဲထီၣ်တၢ်ကီတၢ်ခဲလၢ သံးစဲၣ်ကစၢ်အဂီၢ်ဒိၣ်မးန့ၣ်လီၤ. ဘၣ်တနံၤန့ၣ် ဘၣ်ပူၤ ဘၣ်မနုၤဒ်လဲၣ်, နတဒိးအီၣ်ယုၢ်လၢၤယၤ, တဒိးလၢၤဘၣ်. ဘၣ်မနုၤဃိလဲၣ် ဘၣ်ပူၤ, ယတအဲၣ်ဒိးဒိးဘၣ်. ယတဲနသု က့ၤဝံၤထံၣ်အီၤ, ဘၣ်လိၣ်ဟဲကးယၤတၢ်နီတမံၤဘၣ်. ခီဖျိလၢဘၣ်ပူၤတဂၤ အတလီၤဂာ်ကၢ်သိးဒီးပူၤကွံာ်လၢညါလၢၤဘၣ်နီၤ. မ့ၢ်ဘျီဒုန့ၣ် တဲဒၣ်အီၤဒီးတဲဒၣ်တဲာ်တဲာ်ဖျုးဖျုးအဃိသတးဒီး ငတ့ၤဒီးငထီၣ်ခံဂၤ ကၠီၣ်ထံသးဒီးကနၣ်ထံတၢ်န့ၣ်လီၤ. ဖဲလၢဘၣ်ပူၤ အိၣ်ဘှံးအိၣ်သါလၢဟံၣ်မဲာ်ညါ ဟးထီၣ်ကသါန့ၢ်ကလံၤဆှံအဆၢကတီၢ်န့ၣ် ငတ့ၤဒီးငထီၣ်ခံဂၤ အထံၣ်ဘၣ်ပူၤဘျီဒုန့ၣ် ဟဲနုာ်လီၤကးဝဲဒၣ်ဘၣ်ပူၤန့ၣ်လီၤနီၤ. ခီဖျိလၢဘၣ်ပူၤအိၣ်တဆူၣ်ဘၣ်အဃိသတးဒီး တအဲၣ်ဒိးတဲတၢ်ဘၣ်. သနာ်က့သ့ၣ်န့ၣ် မ့မ့ၢ်လၢငတ့ၤဒီးငထီၣ်ခံဂၤဟီဒုန့ၣ် အဝဲသ့ၣ်ကးန့ၢ်ဆူၣ်တ့ၢ်တ့ၢ်လီၤနီၤ. ယံာ်ထီၣ်ယံာ်ထီၣ်ဘျီဒုန့ၣ် ဘၣ်ပူၤတဂၤ အသးပှ့ၤထီၣ်တၢ်နီၤ, သးဒိၣ်ထီၣ်တၢ်. အတမ့ၢ်ဘၣ်ဘၣ်ပူၤ, လၢညါဒီး နဒိးအီၣ်ယုၢ်တဘၢဘၢညါ ပှၤဒိးအီၣ်ယုၢ်မုာ်ကတၢၢ်အိၣ်နၤလီၤဒီး အခါအံၤ နတအဲၣ်ဒိးဒိးအီၣ်ယုၢ်လၢၤဘၣ်န့ၣ် မ့ၢ်ဘၣ်မနုၤဒ်လဲၣ် ဘၣ်ပူၤ, နတဲပျးဝဲတထံၣ်မး. ယတဲနသုလံတမ့ၢ်ဧါ, ယတအဲၣ်ဒိးဒိးအီၣ်ယုၢ်လၢၤဘၣ်ဒီး, ယတဲနသုက့ၤဝံၤတမ့ၢ်ဧါ, ထွံၣ်သရံးဆၣ်သ့ၣ်. ဟါ, ငတ့, ဟဲဟဲဟဲ, မၤမ့ၢ်ချ့, ပှၤတဂၤအံၤမ့ၢ်ဘၣ်က့ၢ်မနုၤဒ်လဲၣ်တဲတဘၣ်ဘၣ်. ကဲ ငတ့, ပက့ၤအီၤ. ငထီၣ်န့ၣ်, အဝဲကွၢ်ထံဘၣ်ပူၤအမဲာ်ချံဒီး, ဘၣ်ပူၤအမဲာ်ချံန့ၣ်, အိၣ်ညါဂီၤကၠီကလးမးနီၤ, တုၤလၢအထံၣ်ဘၣ်ပူၤအသးပှ့ၢ်ထီၣ်တၢ်အမဲာ်ချံဂီၤကၠီဘျီဒုန့ၣ်, ငတ့န့ၣ်နီၤ, sorry, ငထီၣ်န့ၣ်, ဖီၣ်ထီၣ်ငတ့ဖံဘၣ်ခိၣ်ဒီး ကွဲက့ၤက့ၤ ငတ့န့ၣ်လီၤ. မ့မ့ၢ်လၢငတ့ဟီဒုန့ၣ်, ပှီၢ်လီၤတဲာ်ကွံာ် အသကိးငထီၣ်အစုလၢအဖီၣ်ထီၣ်အဖံဘၣ်ခိၣ်တကပၤအံၤဝံၤဘျီဒုန့ၣ်, ငတ့န့ၣ်နီၤ တဘံၣ်ထီၣ်စုခိၣ်သၣ်ဘျီဒုန့ၣ်, နဲၣ်ဃီၤဝဲဒၣ်, နဲၣ်ဃီၤဝဲဒၣ်လၢ ဘၣ်ပူၤအမဲာ်သၣ်ဘိးဘိးဘျီဒုန့ၣ်, ဘၣ်ပူၤ, တမ့ၢ်လၢပပျံၤနၤအဃိပက့ၤတမ့ၢ်ဘၣ်နီၤ. နၤအံၤ, ပကဲသမူသကိးလီၤဒီး နကိးညီပှၤလၢထွံၣ်တရံးဆၣ်, အံၤ နကွၢ်ပာ်ယစုခိၣ်သၣ်အံၤ, နကဘၣ်ဒီးယၤ. ထွံၣ် ဘၣ်ပူၤ, ဟးက့ၤလၢ စံးပူၤကိအတၢ်သွၣ်ခိၣ်ဝံၤ အသီ 10 အတီၢ်ပူၤန့ၣ်, ဘၣ်ပူၤအမိၢ်သံသဒၣ်ကွံာ်အီၤန့ၣ်လီၤ. ဒ်သိးဒီးကမၤဘူၣ်ထီၣ်အမိၢ်အဂီၢ်န့ၣ်နီၤ, လိၣ်ဘၣ်ကျိၣ်စ့အဃိသတးဒီး, ဘၣ်ဃ့က့ၤစ့လၢ ပှၤဟံးပာ်အကွ့လၢအဝဲသ့ၣ်အအိၣ်သ့ၣ်တဖၣ်န့ၣ်လီၤ. ယၤနၤအံၤသ့ၣ်န့ၣ် အဆင့်တပြည့်ဘၣ်, အဆင့်တပြည့်ဒံးဘၣ်, အဆင့်မ့ၢ်ပြည့်ခဲကီး, မၤဒီးလါမ့ၢ်လၢာ်န့ၣ်န့ၣ်, ယကဟ့ၣ်လီၤနၤဒၣ်ဝဲ. ကန့ၣ်ဒုးမၤတဂ့ၤမး, ကၢ်သိးဒီးဒ်နအဲၣ်ဒိးန့ၢ်ယုၢ်သ့ၣ်န့ၣ်, ယဖီၣ်န့ၢ်နၤက့ၤတမ့ၢ်ဧါ. ယသ့ၣ်ညါအံၤ ဘၣ်ပူၤဧၢ, လၢယၤနၤအံၤသ့ၣ်န့ၣ် အဆင့်တပြည့်ဒံးဘၣ်အဃိသတးန့ၣ်, တမ့ၢ်ဘၣ်ဒ်, လၢအံၤ, ယကဘၣ်မၤဘူၣ်ထီၣ်ယမိၢ်, ယကဘၣ်ပာ်လီၤယမိၢ်အိၣ်ဒံးက့ၤ. ယတဲနၤလၢအံၤဘၣ်ပူၤ, ယမ့ၢ်အိၣ်န့ၣ် ယကဟ့ၣ်လီၤနၤဒၣ်ဝဲ, တအိၣ်ဘၣ်အဃိသတးန့ၣ် ယဟ့ၣ်လီၤနၤတန့ၢ်ဘၣ်. ယတဲနၤတဘၢပှဲၤညါန့ၣ် နနၢ်တပၢၢ်ဒီးယၤဟါ. တမ့ၢ်ဘၣ်, တံၤဧၢ, တဘၣ်လိၣ်ကိးဃါယၤတဂ့ၤ. တမ့ၢ်ယဟဲဃ့နစ့တမ့ၢ်ဘၣ်ခါအံၤ, နဟံးပာ်အကွ့, နဟံးပာ်ယုၢ်သ့ၣ်တဖၣ်န့ၣ် ယဟဲက့ၤဃ့က့ၤနၤယုၢ်အပှ့ၤဒၣ်လီၤခါအံၤ. တမ့ၢ်ဘၣ်ဘၣ်ပူၤ, ယတဲနၤအခါအံၤလၢလီၤစဲးအခါအံၤန့ၣ် ယစ့တအိၣ်ဘၣ်, ယအဆင့်တပြည့်ဒံးဘၣ်. နသးမ့တမံဘၣ် နမ့ၢ်တက့ၢ်နၤဘၣ်န့ၣ်, အံၤ, ဟဲကိးယညၣ်အံၤအံၤ, က့ၤကၠီဝံၤယညၣ်အံၤ. ဟါ, မနုၤဒ်လဲၣ်. နတိၢ်နီၣ်ဃာ်, နၤအံၤတယံာ်ဘၣ် နကဘၣ်သံ, နကဘၣ်သံ. အံၤဟ့ၣ်နၤဘၣ်ပူၤ, နနီၣ်ဟီဒုးထဲသိးဒီးယစုမုၢ်လီၤ. နအီၣ်ပာ်မ့ၤမ့ၢ်ဘျဲနနၢ်ဟူဧါ. ဘၣ်ပူၤနဲၣ်အီၤစုတခီခီ, ဒီးဘၣ်ပူၤန့ၣ်နီၤ အမဲာ်ချံအိၣ်ဂီၤကၠီအဃိသတးဒီး, မ့မ့ၢ်လၢအတံၤကၠီၤကံ လၢအကဘၣ်ဟ့ၣ်လီၤဘၣ်ပူၤအယုၢ်ပှ့ၤတဂၤအံၤန့ၣ်နီၤ, တုၤလၢအထံၣ်ဘၣ်ပူၤအမဲာ်ချံအိၣ်ဂီၤကၠီ ဒ်သိးဒီးမ့ၣ်အူန့ၣ်ဘျီဒုန့ၣ်နီၤ, အတံၤကၠီၤကံတဂၤ ဖုးဘၣ်ညီအသးက့နၤ. ဖဲဘၣ်ပူၤအမိၢ် မုၢ်ဂၤထ့ယံၤသံဝံၤအလီၢ်ခံန့ၣ်နီၤ, ပှၤလၢသဝီပူၤသ့ၣ်တဖၣ် ဆိးက့ထီၣ်နၤဧၢ, လၢပှၤသ့ၣ်တဖၣ်အကျါန့ၣ်န့ၣ်နီၤ ပၣ်ဃုာ်ဝဲဒၣ်ဒီး ဘၣ်ပူၤအသကိး ငတ့ဒီးငထီၣ်စ့ၢ်ကီးန့ၣ်လီၤ. စၢ်မီၤ, ဘိဒီသရၣ်, ပကဘၣ်မၤဒ်လဲၣ်. အခါအံၤ ပှၤဆိးက့ဒီတသဝီလၢာ်လံ, ဒီတသဝီလၢာ်ဃၣ်ဃၣ်လံ. ဘၣ်ဒီး ဘၣ်ပူၤတဲဝဲန့ၣ် တဲပျးဝဲန့ၣ် အမ့ၢ်လံဧါသၢ. အမ့ၢ်နၤ, ကၠီသးစၢ်ဧၢ, ယဲယကဲဘိဒီသရၣ်တဂၤ ယဟးကူစါယါဘျါဝဲဘျဲလံ. တၢ်ဆါန့ၣ် အတၢ်အံၤတမျိုးက့နၤ, ဟၢဖၢအီၤဒီးလဲၤက့, လိၤတကံတကးက့, လိၤကိၢ်အီၤဒီးတမ့ၢ်ကိၢ်ယိယိဘၣ်. တဲယဘၣ်ဟးကူစါယါဘျါပှၤသဝီဖိသ့ၣ်တဖၣ်အံၤန့ၣ်ဧါ, လၢယကစၢ်ဟံၣ်ဖိဃီဖိအဂီၢ်န့ၣ်မးန့ၣ် ကသံၣ်တအိၣ်လၢၤဘၣ်. ကိသးစၢ်ဧၢ, ကၠီသးစၢ်ဧၢ, မ့ၢ်ကန့ၣ် ပကမၤဒ်လဲၣ်, ပကဘၣ်မၤဒ်လဲၣ်. စၢ်မီၤဧၢ, တၢ်ဝဲအံၤနကကူစါယါဘျါကဘျါဧါ, ကန့ၢ်ဧါ. တၢ်အံၤတမ့ၢ်ဟဲကဲထီၣ်လၢသွံၣ်လၢထံဧါ. တၢ်ဝံတၢ်ကလၤကဲပျုၤသ့ၣ်မၤပာ်ပှၤအဃိသတးန့ၣ် ပကဘၣ်မၤဒ်လဲၣ်. အဝဲန့ၣ်ဒုး အမ့ၢ်နၤကၠီသးစၢ်ဧၢ, မ့မ့ၢ်ပှၤလိၤကိၢ်ယိယိဟဲကဲထီၣ်လၢသွံၣ်လၢထံန့ၣ်ဧါ, အမ့ၢ်အီလီၤဘၣ်ယကသံၣ်နီၣ်ခံပူသၢပူန့ၣ် အကိၢ်ညၣ်လီၤတထံၣ်ဃီလီၤ. အခါအံၤဟီဒုန့ၣ် လိၤမ့ၢ်ကိၢ်န့ၣ် ကိၢ်ညါကၢ်သိးဒီးမ့ၣ်အူန့ၣ်, မ့ၢ်ဘျီဒုန့ၣ် အနါဒ့အီၤဒီးသွံၣ်လီၤ, ဟၢဖၢအီၤဒီးလူ, စုတကံခီၣ်တကးအီၤဒီးအိၣ်ပၠးက့ၤအဃိသတးန့ၣ်, မ့ၢ်မနုၤဒုတၢ်ဆါလဲၣ်မး, ယတယာ်ယဒွးတဘၣ်လၢၤက့ဘၣ်, ကၠီသးစၢ်ဧၢ. မ့ၢ်ဝံၤဘျီဒုန့ၣ် အိၣ်တီၢ်ဒံးနီၤ. အစံးသ့ၣ်ဟဲထီၣ် ဟဲကဖိကဖါထီၣ် ဟဲကဖိကဖံးထီၣ်လၢအလိၤဘျီဒုန့ၣ်, မ့ၢ်ဝံၤဘျီဒုန့ၣ် အဖံထီၣ်မနုၤထီၣ် အထံလီၤနိလီၤဘျီဒုန့ၣ် ကၠီၣ်အုၣ်ကၠီၣ်ပိာ်ဒီတဂၤညါ. နကွၢ်ပၠးဝဲလၢဘၣ်ပူၤအမိၢ်န့ၣ်မး ထံယံၤန့ၣ်, အတချုးသံဒံးဘၣ်အခါန့ၣ် အလိၤကိၢ်, အအ့ၣ်လူ, အစုတကံခီၣ်တကး, ဘျီဒုန့ၣ် တၢ်ကဖိထီၣ်လၢအလိၤ, တၢ်ဒၢမံထီၣ်လၢအလိၤ ပြံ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 မ့ၢ်ဝံၤဘျီဒုန့ၣ် အကပၤအုၣ်ပိာ်ထီၣ်ဒီတကပၤညါ. ကၠီသးစၢ်ဧၢ, ယၤနၤအံၤသ့ၣ်, ယယါဘျါ, ယကူစါယါဘျါတဘၣ်လၢၤက့ဘၣ်. မၤလၢဘၣ်ပူၤတဂၤန့ၣ်, ဟိးထီၣ်လၢလီၢ်မံပူၤတကဲဘၣ်နၤအံၤသ့ၣ်န့ၣ်, အကိာ်ပူၤန့ၣ် ကိးပသူထီၣ်ထဲ ကမၤသံဘၣ်သးအတံကၠီလီၤ. မ့ၢ်ကန့ၣ် တၢ်ဝဲအံၤကဘၣ်မ့ၢ်အတံဖိတ့ၢ်သ့ၣ် အတၢ်မၤလီၤ. ဝဲန့ၣ်ဒုး လီၤတံၢ်လီၤနၤ, နကွၢ်လၢဘၣ်ပူၤန့ၣ် တၢ်အိၣ်သးတဂ့ၤလၢၤဘၣ်, အဆ့ၣ်န့ၣ်တဂ့ၤလၢၤဘၣ်. ဘၣ်ပူၤန့ၣ် လီၤဂာ်ကၢ်သိးဒီးဖိးနုာ်လီၤတၢ်ထီၣ်ဒိးအီၤလီၤ. အဝဲနၤအံၤသ့ၣ်လီၤသးကညီၤက့နၤ စၢမီၤဧၢ, ယဘၣ်လဲၤဆှၢန့ၢ်အီၤစၢပၠိ မ့ၤချီမးမးလီၤ. ဘျီဒုန့ၣ် ပှၤတအိၣ်ကွၢ်ထွဲအီၤနီတဂၤဘၣ်. တၢ်အံၤမ့ၢ်ပကဘၣ်စဲးမၤမနုၤဒ်လဲၣ် စၢမီၤ. မ့တမ့ၢ်ဘၣ်န့ၣ် ပမ့ၢ်ဒုးသ့ၣ်ညါပှၤသဝီဖိသ့ၣ်ဘျီဒုန့ၣ်, ကၢ်သိးဒီး အတံဖိတ့ၢ်မၢပှၤအသိးန့ၣ် ပမ့ၢ်မၤန့ၣ် တဂ့ၤဧါ. အိ ကၠီသးစၢ်ဧၢ, ပမ့ၢ်လဲၤတဲပၠးအဝဲသ့ၣ်နၤအံၤသ့ၣ်န့ၣ် မ့ၢ်အဝဲသ့ၣ်ကနာ်အီၣ်ပှၤက့ဧါ. ခဲကိးဒီးကတဲဒီးလၢပတဲပျံၤတဲဖုးအဝဲသ့ၣ်ဒီး အဝဲသ့ၣ်ကပျံၤတၢ်ခီလီလီလီၤ. ယဆိကမိၣ်ဒုး အကနုာ်လီၤ ဒီးအကနုာ်လီၤပူဘၣ်ပူၤလံ. တၢ်မ့ၢ်သးယအဲၣ်ဒိးစၢကွၢ်နီတခါနၤ. နအဲၣ်ဒိးစၢကွၢ်မနုၤဒ်လဲၣ်, နအဲၣ်ဒိးစၢကွၢ်ကကလဲၣ်. ယအိၣ်ဒီးသ့ၣ်အဖဲနၤတဘိမး. ဖဲနၤတဘိအံၤ သ့ၣ်ဖဲနၤတဘိအံၤန့ၣ် ယအဲၣ်ဒိးဒုးဖျီၣ်ထီၣ်ပၠးဝဲလၢ ဘၣ်ပူၤအကိာ်ဘိလိၤနီတထံၣ်ဧါ. နမ့ၢ်စၢဒီးစၢကွၢ်မး. ကဲ, မ့ၢ်ကန့ၣ်မၤကၢအံၤ ကၠီသးစၢ်, ခဲမဟါယကဟဲဃီၤလၢနအိၣ်, မ့မ့ၢ်လၢကၠီသးစၢ်အီၤဒုန့ၣ် အိၣ်ခိးယၤဖဲဘၣ်ပူၤအဟံၣ်န့ၣ်ဝံၤလီၤ. မ့မ့ၢ်ဘၣ်ဖုးလၢတၢ်နုာ်လီၤဒိးအီၤ တၢ်ထီၣ်ဒိးအီၤန့ၣ် ပကမၤဒ်လဲၣ်. မ့ၢ်အမ့ၢ်လၢတၢ်နုာ်လီၤဒိးအီၤ တၢ်ထီၣ်ဒိးသပှၢ်ကတၢၢ်ဟီဒုး ပကဘၣ်ဃုသရၣ်တဂၤဂၤယါဒီး နကဃုသရၣ်န့ၣ်မ့ၢ်လံ. ဖဲပသဝီခိၣ်သဝီဃၢၤအံၤ သဝီတအိၣ်ဘူးဘၣ်, တဘိဒီးခူဒီးဝ့ၢ်ယ့ၢ်ဘၣ်. ဖဲတဘူးတယံၤဒီးပသဝီအံၤဒံးမးန့ၣ် ပကဘၣ်လဲၤဒီးလ့ၣ်န့ၣ်န့ၣ် သ့တနံၤကျၢၤမးပလဲၤကတုၤလီၤ. တၢ်သ့ၣ်တဖၣ်အံၤ ပကကွၢ်ရဲၣ်ကျဲၤလၢလီၢ်ခံမးယါ. ခဲကီးပစၢကွၢ်ဒီး မ့တမ့ၢ်ဘၣ်ဒီး အဂ့ၤလီၤတမ့ၢ်ဧါ. တၢ်အံၤ ယၤနၤအံၤသ့ၣ် ယတဲမးတဘၣ်လၢၤဘၣ်, စၢမီၤဧၢ. ကဲ, မၤကၢ်ဝံၤလီၤ စၢမီၤ. ခဲမဟါန့ၣ် အိၣ်ခိးယၤဖဲဘၣ်ပူၤဟံၣ်န့ၣ် ယကဟဲဃီၤဒၣ်ဝဲ ပကစၢကွၢ်နီတထံၣ်. ယကအိၣ်ခိးနၤဒၣ်ဝဲ. တုၤလၢဟါလီၤခီဘျီဒုန့ၣ် အတံၤသးစၢ်အိၣ်ခိး အသကိးသရၣ်စၢမီၤလၢ ဘၣ်ပူၤအဟံၣ်လံ. ဘၣ်ဆၣ်သနာ်က့န့ၣ်နီၤ သရၣ်စၢမီၤတဟဲပၢၢ်ထီၣ်တဟဲတုၤဘၣ်. တၢ်ဆၢကတီၢ်ယံာ်ထီၣ်တကၠိၢ်ဖိမးဒီး သရၣ်စၢမီၤ ဟဲတုၤဃီၤလၢ အတံၤသးစၢ်အိၣ်န့ၣ်လီၤ, လၢဘၣ်ပူၤအဟံၣ်န့ၣ်လီၤယၤဒီး. မ့ၢ်နလဲၤနက့ၤက့ၢ်ဖဲလဲၣ်စၢမီၤ, လၢယဟဲတုၤယအိၣ်ခိးနၤဖးယံာ်လံ. သးစၢ်, ငတံၤသံလံ. မ့ၢ်ဘျီဒုန့ၣ် ဖိထီၣ်နၤအံၤသ့ၣ်န့ၣ် အဆ့ၣ်န့ၣ်တဂ့ၤဘၣ်. ဟါ, မ့ၢ်ဧါ. တၢ်အံၤမ့ၢ်မနုၤဒုးကဲထီၣ်သးက့ၢ်လဲၣ် တဲတဘၣ်လၢၤဘၣ်နၤ. ကဲ, ကၠီသးစၢ်ဧၢ, မၤမ့ၢ်ကျ့, ထီၣ်လၢဟံၣ်ပူၤဟီ. ဖဲလၢအတံၤသးစၢ်ဒီး အတံၤစၢမီၤခံဂၤ အထီၣ်လၢဘၣ်ပူၤအဟံၣ်ဘျီဒုန့ၣ်နီၤ, ဖဲန့ၣ်အဝဲသ့ၣ်ထံၣ်ဘၣ်ဘၣ်ပူၤတဂၤ, ဘၣ်ပူၤတဂၤနီၤ, တနီၤနီၤတရဲၣ်ရဲၣ် ကၢ်သိးဒီးနးနုာ်လီၤပူအီၤဘျီဒုန့ၣ် ပိာ်သန့ၤထီၣ်အသးလၢတၢ်ဒူၣ်ကပၤဒီး အမဲာ်ကဲၤဂီၤအူလၢအဃိသတးန့ၣ်နီၤ, သရၣ်စၣ်မီၤဒီး အတံၤသးစၣ်ခံဂၤ အိၣ်ပတုာ်ဘၣ်အသးတထံၣ်ဃီန့ၣ်လီၤ. ဟ့, ဘၣ်ပူၤ, ဘၣ်ပူၤ. စၣ်မီၤ, စၣ်မီၤ, အဝဲအံၤဒုးလီၤတံၢ်လံနီၤ, ကဘၣ်မ့ၢ်တဲပြဲၣ်, တဲပြဲၣ်နုာ်လီၤပူလီၤ. အိၣ်ခိးဆိ, ယကလဲၤဖျီၣ်လီၤဒီး သ့ၣ်အဖဲနၤတဘိအံၤဒံး, မၤမ့ၢ်ချ့ မၤမ့ၢ်ချ့ လဲၤဖျီၣ်လီၤမ့ၢ်ချ့. တုၤလၢသရၣ်စၣ်မီၤဖျီၣ်လီၤသ့ၣ်ဖဲနၤတဘိအံၤလၢ ဘၣ်ပူၤအကိာ်ဘိလိၤဝံၤတထံၣ်ဃီန့ၣ်နီၤ, ဘၣ်ပူၤတဂၤကိးပသူကိးပတီၤထီၣ်လၢအကလုၢ်လီၤပျံၤလီၤဖုးဘျီဒုန့ၣ်, ဖီၣ်တံၢ်ဃာ်သရၣ်စၣ်မီၤအစုအဃိသတးဒီး သရၣ်စၣ်မီၤတဂၤဖုးဘၣ်အသးဒီး ကိးပသူထီၣ်ဘၣ်လၢ ကစၢ်ကျီဘီန့ၣ်လီၤ. ဘၣ်ပူၤ, ဘၣ်ပူၤ, ပလီၢ်နသးနီၤ, ပလီၢ်နသးဘၣ်ပူၤ. အတံၤ, အတံၤသရၣ်စၣ်မီၤ, အတံၤသရၣ်စၣ်မီၤ, မၤစၢၤ, မၤစၢၤ. ဘၣ်ပူၤန့ၣ် ကွၢ်ထံကွၢ်ဆးက့ၤသရၣ်စၣ်မီၤဒီး ဘၣ်ပူၤတဲထီၣ်တၢ်တဖျၢၣ်ခံဖျၢၣ် တဲထီၣ်တၢ်တကတၢၢ်ဒံးဘၣ်ဒီး ဘၣ်ပူၤတဂၤ အခိၣ်သၣ်ဃံကၢ်လီၤဒီး အခိၣ်လီၤစိလီၤဘျးတထံၣ်ဃီဖဲန့ၣ်န့ၣ်လီၤ. ဟါ, ဟါ, ဘၣ်မနုၤလဲၣ် စၣ်မီၤ, ဘၣ်ပူၤသံလံဧါ. မ့မ့ၢ်လၢသရၣ်စၣ်မီၤဟီဒုန့ၣ် ကလၢၢ်ကွၢ်ဘၣ်ပူၤအစုထူၣ်ဒီးအကိာ်ဘိထူၣ်သ့ၣ်ဝံၤလီၤဒုန့ၣ် ကျၢၢ်ကျးလီၤအခိၣ်န့ၣ်လီၤ. လီၤတံၢ်လံသးစၢ်ဧၢ, တၢ်အံၤဒုးလီၤတံၢ်လံ. လီၤတံၢ်ဝဲယၤ, စၣ်မီၤဧၢ. တုၤလၢနဖျီၣ်လီၤ သ့ၣ်ဖဲနၤတဘိအံၤလၢဘၣ်ပူၤအကိာ်ဘိလိၤဝံၤတထံၣ်ဃီန့ၣ်, တုၤလၢတၢ်ထီၣ်ဒိးအီၤတဒုအံၤဟးထီၣ်ကွံာ်ဘျီဒုန့ၣ်, ပၣ်ဃုာ်ဒီးဘၣ်ပူၤအသးသမူတထံၣ်ဃီလီၤ. ဟါ, လွဲဒီးလံတဂၤ, ဖယါဖယါ, ကစၢ်ကျီဘီ, မ့ၢ်ကန့ၣ်စၣ်မီၤ, ပကဘၣ်ဆဲးမၤမနုၤဒ်လဲၣ်. တၢ်နုာ်လီၤဒီးဘၣ်ပူၤတဒုန့ၣ် တအိၣ်လၢၤဘၣ်တမ့ၢ်ဧါ. အဟးထီၣ်စံၣ်လံအဃိသတးန့ၣ် ယဆိကမိၣ်လၢ အစ့ၢ်ကပျ့ၢ်လီၤဧါသၢ. ကၢ်သိးဒီးနတဲန့ၣ် ကဲထီၣ်ဒၣ်ဝဲစၣ်မီၤဧၢ, ပဘၣ်စူးတီၣ်က့ၤတၢ်ဝဲန့ၣ်လီၤ. တချုးလၢတံၤသးစၣ် အတၢ်စူးတီၣ် အတၢ်ဃ့သ့ၣ်တဖၣ် တပှဲၤထီၣ်ဒံးဘၣ်အဆၢကတီၢ်န့ၣ်, မၤကဒီးလၢခံတနံၤ, ပှၤဆါအီၣ်သံးကစၢ်အတံၤကၠီၤကၠံတဂၤ သံကဒီးဝဲဒၣ်န့ၣ်လီၤ. ပှၤဆိးက့ဆါဘီဒီတသဝီလၢာ်ဘျီဒုန့ၣ်နီၤ, တနံၤအတီၢ်ပူၤန့ၣ် ပှၤသံခံဂၤခံဂၤအဃိသတးဒီး, ယံာ်ထီၣ်ယံာ်ထီၣ်ဘျီဒုန့ၣ်နီၤ, ပှၤသဝီဖိတနီၤ အိၣ်လၢသဝီပူၤတဘူၣ်လၢၤဘၣ်ဘျီဒုန့ၣ်, အဝဲသ့ၣ်ဟးထီၣ်ကွံာ်ဝဲဒၣ်လၢသဝီပူၤန့ၣ်လီၤ. မ့မ့ၢ်လၢပှၤတၢ်တအိၣ်တယၢၤဘၣ်, ပှၤလၢအိၣ်တဆူၣ်အိၣ်တချ့ မၤတကဲ ဟူးတကဲ လဲၤတကဲ က့ၤတကဲဘၣ်သ့ၣ်တဖၣ်န့ၣ်ဟီဒုန့ၣ်, အိၣ်တီၢ်က့ၤဝဲဒၣ်ဖဲသဝီတဖျၢၣ်အံၤပူၤန့ၣ်လီၤ. စးထီၣ်ဖဲန့ၣ် သဝီတဖျၢၣ်အံၤ ခီဖျိလၢ ပှၤအိၣ်သၢပူန့ၣ် လီၤမၢ်ကွံာ်ခံပူလံအဃိသတးဒီး ပှၤဟးထီၣ်ကွံာ်ခံပူလံ, ဒီးပှၤသံကွံာ်နၤအံၤသ့ၣ်န့ၣ် ဒီဒူၣ်လံအဃိသတးဒီး, အခါအံၤသဝီတဖျၢၣ်အံၤ တၢ်ဘှ့ၣ်တၢ်ဘှီၣ်ဘျီဒုန့ၣ် တၢ်တသီၣ်တသဲလၢၤနီတမံၤလၢၤဘၣ်. လီၤဂာ်က့ၤဒ်သိးဒီး တၢ်သွၣ်ခိၣ်န့ၣ်လီၤ. အတံၤသးစၣ်အဖိမုၣ်ဒီးအလံၤမုၣ် သံခံဂၤလၢာ်အဃိသတးဒီး, အတံၤသးစၣ်အဟံၣ်ဖိဃီဖိနၤအံၤသ့ၣ်န့ၣ် ကတဲာ်ကတီၤထီၣ်သးကၢ်သိးဒီး ကဟးထီၣ်ကွံာ်လၢသဝီအပူၤန့ၣ်လီၤ. စၣ်မီၤ, ပဝဲဒၣ်ပဒီမါဝၤ ပကဟးထီၣ်လီၤ. အခါအံၤယဟဲနိးစဲးနၤလီၤသကိး. သးစၣ်, နကလဲၤဖဲလဲၣ်. လီၤလီၤဆဲးအခါအံၤဒုး ယကလဲၤပျီအိၣ်ဆိဖဲ သညံၤစူၣ်အသဝီန့ၣ်လီၤ. ဟါ, နကလဲၤပျီအိၣ်ဆိလၢ သညံၤစူၣ်အသဝီညါဧါ. တယံာ်တလၢယၤ ကၠီသးစၣ်. မ့ၢ်ဘျီဒုန့ၣ် ကျီၢ်ဒီးပှၤကညီ ဒီးအခါအံၤနမါနၤအံၤသ့ၣ်န့ၣ် အိၣ်တဆူၣ်ဘၣ်တမ့ၢ်ဧါ. ကဘၣ်လဲၤလၢကျဲတခီခီဒီး ဘၣ်အိၣ်ဘှံးလၢကျဲတခီခီယါဒီး စၣ်မီၤဧၢ, မ့တမ့ၢ်ဘၣ်န့ၣ် ပမ့ၢ်အိၣ်လၢသဝီပူၤန့ၣ်ဧါ, လီၤဂာ်ကၢ်သိးဒီး ပအိၣ်ခိးကွၢ်ပကသံလီၤတမ့ၢ်ဧါ. သးစၣ်ဧၢ, ယၤနၤအံၤသ့ၣ် ယဟံၣ်ဖိဃီဖိ အိၣ်တဆူၣ်ဘၣ် ဒီတဟံၣ်လၢာ်လံ. ယၤနၤအံၤသ့ၣ် ယပာ်တီၢ်ယဟံၣ်ဖိဃီဖိဘျီဒုး ယဟးထီၣ်တသ့က့ဘၣ်. မ့ၢ်သံဒီး သံဒ်သိးသိးယၤဒီး, စၢ်မီၤဧၢ, နမ့ၢ်အိၣ်ဒံးလၢသဝီတဖျၢၣ်အပူၤအံၤန့ၣ်ဧါ, ပှၤသူၣ်ဆူၣ်သးဂဲၤဒံးဝဲသ့. အခါအံၤ ပှၤအိၣ်တီၢ်လၢသဝီပူၤအံၤန့ၣ် အဂၤ 10 မးတပှဲၤလၢၤဘၣ်. သးစၢ်, နကဟးထီၣ်ဆံးလဲၣ်. ယကဟးထီၣ်ခဲအံၤကိးဂီၤဂီၤလီၤ. အၢ ယၤဒီးသကိးဧၢ, သးစၢ်ဧၢ, ပမ့ၢ်တသံဘၣ်ဒီး ပကထံၣ်လီၤက့ၤသးယါဒီး, အဆ့ၣ်န့ၣ်မ့ၢ်ဂ့ၤထီၣ်ကဒါအံၤန့ၣ် ပကဟးက့ၤလၢပသဝီလီၤနီၤ. ပကဘၣ်ဟးက့ၤဝဲသ့, ပတၢၢ်ကွံာ်ပသဝီကကါအံၤဒီး ကသ့ဝဲလဲၣ်. ယၤဒီး, ကၠီသးစၢ်ဧၢ, တၢ်လၢနဘၣ်မၤအိၣ်န့ၣ်မၤဟီ, ယၤနၤအံၤသ့ၣ် ယကလဲၤကွၢ်ဝၤဆါနီတထံၣ်. သရၣ်တံစၢ်မီၤတဂၤ ဟးထီၣ်ကွံာ်လၢ သးစၢ်အမဲာ်ညါဒီး သးစၢ်န့ၣ် ကွၢ်ထွဲက့ၤဝဲဒၣ်အသကိးသရၣ်စၢ်မီၤတဂၤအံၤအချၢဒီး အတံသးစၢ်တဂၤ အသူၣ်အုးအသးအုးဒီး အသူၣ်တမုာ်သးတမုာ်နီတစဲးဘၣ်. တံသးစၢ်န့ၣ် ကွၢ်ထွဲက့ၤ အသကိးသရၣ်စၢ်မီၤအချၢဝံၤဘျီဒုဒီး တံသးစၢ်တဂၤ ဟးက့ၤကတဲာ်ကတီၤထီၣ်တၢ်လၢအဟံၣ်န့ၣ်လီၤ. မ့ၢ်ဝံၤဘျီဒုန့ၣ် လၢခံန့ၣ် မနုၤဒုးစဲးကဲထီၣ်အသးဒ်လဲၣ်အဖု အအါနၢ်ဘၣ်အဖုသးစၢ်လံဘၣ်ဆၣ်သနာ်က့ အအဲၣ်ဒိးစဲးသ့ၣ်ညါတၢ်အိၣ်ဒံးအဃိသတးဒီး စးကဒီးဝဲဒၣ်အဖုသးစၢ်န့ၣ်လီၤ. အဖုကဘၣ်စဲးတဲပၠးနၤဝဲသ့. ဂီၤဂီၤသီသီ ပဝဲဒၣ်ပံဖိဃီဖိ ပဟးထီၣ်လၢသဝီပူၤအဆၢကတီၢ်န့ၣ် သရၣ်စၢ်မီၤဒီးအဟံၣ်ဖိဃီဖိ လၢအိၣ်တဆူၣ်အိၣ်တချ့ဘၣ်အပူၤန့ၣ် အဝဲသ့ၣ် လဲၤဆှၢပှၤတုၤလၢသဝီခိၣ်ထံးဘျီဒုန့ၣ် နိးစဲးပှၤဒီး ဝံၢ်ဝၢ်ပၠးအစုဒ့ၣ် ဖဲလၢယဟးထီၣ်လၢသဝီပူၤအဆၢကတီၢ်န့ၣ် ယဆိကမိၣ်လီၤက့ၤယသးလၢ တၢ်အံၤ မ့ၢ်ယအဲၣ်လီၤယကစၢ်သးတဂၤလီၤဧါ. တၢ်အံၤမ့ၢ်ယမၤတၢ်ကါအံၤ မ့ၢ်အကြၢးက့ဧါ. ဖဲန့ၣ် အဖုဆိကမိၣ်ဘၣ်ဒံးတၢ်လံ. ဖဲယဟးထီၣ်အဆၢကတီၢ်န့ၣ် ယကထံၣ်ဘၣ်စၢ်မီၤဒီး စၢ်မီၤအဟံၣ်ဖိဃီဖိ အလီၢ်ခံကတၢၢ်တဘျီလီၤန့ၣ် ယတဆိကမိၣ်နီတစဲးဘၣ်. ဘၣ်မနုၤဒုလဲၣ်အဖု, အဝဲသ့ၣ်သံကွံာ်ခဲလၢာ်လီၤတၢ်လံ. အတံသးစၢ်န့ၣ် အခါအံၤအသးပှၢ်ထီၣ်လံနီၤ, ကဲထီၣ်လၢတၢ်ဖုလံ, အလံၤတဂၤနီၤ လၢတၢ်သူၣ်စဲသးစဲပူၤ, ဒိကနၣ်အဖုသးစၢ်အတၢ်တဲပၠးအီၤဒီး စးကဒါက့ၤအဖုသးစၢ်တထံၣ်ဝံၤတထံၣ်န့ၣ်လီၤ. အဖုသးစၢ်နၤအံၤသ့ၣ်န့ၣ်နီၤ တဲပၠးအလံၤတၢ်ဒီး ကိးယူၢ်ဘိဃ့ထီထီၣ်အဃိသတးဒီး ဟံးန့ၢ်ထံချီကၠါတခွးဒီး အီလီၤထံချီကၠါတကွံာ်န့ၣ်လီၤ. တုၤလၢအလံၤခွါတဂၤအံၤအိၣ်ခိးအဖုအီလီၤထံချီဝံၤဘျီဒုန့ၣ်, မ့ၢ်ကၠါန့ၣ်, မ့ၢ်ကၠါန့ၣ်ဖုဧၢ, နသကိးစၢ်မီၤန့ၣ် နသ့ၣ်ညါကၠါလီၤလၢအသံန့ၣ်ဖု, မ့ၢ်လီၤဒုန့ၣ် နက့ၤလၢသဝီဒံးအီၤဖု. ဖဲန့ၣ်နီၤ ခီဖျိလၢအလံၤစးအီၤကဒီးအဃိသတးဒီး ဖုစၢ်မီၤန့ၣ် စဲးတဲပၠးကဒီးန့ၣ်လီၤ. တုၤလၢပဝဲဒၣ်ပံဖိဃီဖိပလဲၤတုၤလၢကညံးဆူၣ်အသဝီ ယံာ်ထီၣ် 15 သီအသီ 20 သ့ၣ်တဖၣ်ပၣ်န့ၣ်ဘျီဒုန့ၣ်, ယမါနၤအံၤသ့ၣ်န့ၣ် သံဖဲကညံးဆူၣ်အသဝီန့ၣ်လီၤ. ယမၤဘူၣ်မၤဘါထီၣ်က့ၤယမါသံကၠိၣ်ဖဲဖဲန့ၣ်လီၤယၤဒီး, တုၤလၢယမါယဲၢ်လဲၤအသံယဲၢ်လဲၤဝံၤဘျီဒုန့ၣ်, ယအဲၣ်ဒိးသ့ၣ်ညါပသဝီအဆ့ၣ်န့ၣ်ဒီး ယက့ၤကွၢ်က့ၤပသဝီတၢ်အိၣ်သးန့ၣ်လီၤ. မ့ၢ်ကၠါန့ၣ်, မ့ၢ်ကၠါန့ၣ်, ဘၣ်မံၤမံၤအီၤဖု နက့ၤလၢသဝီဘျီဒုန့ၣ်, တၢ်လံၤဧၢ, တုၤလၢအဖုက့ၤတုၤလၢသဝီဘျီဒုန့ၣ်ဧါ, ပှၤတအိၣ်မူအိၣ်ဂဲၤနီတဂၤလၢၤဘၣ် တၢ်လံၤ, ပှၤသံ, ပှၤသံလၢာ်လံ တၢ်လံၤဧၢ. ဖုဧၢ, တုၤလၢအဖုက့ၤတုၤလၢသဝီပူၤဘျီဒုန့ၣ်ဧါ, စၢ်မီၤ, စၢ်မီၤသ့ၣ်ဟံၣ်ဖိဃီဖိ, မ့ၢ်အသံစ့လဲၣ်တဲတဘၣ်ဘၣ်တၢ်လံၤဧၢ, ထီအုၣ်ထီပိာ်ထီၣ်လၢာ်လံ. ဖုဧၢ, ယၤနၤအံၤသ့ၣ်, ယသးတမုာ်နီတစဲးဘၣ်ဖု. ဖုနၤအံၤသ့ၣ်န့ၣ်, အဖုဆိကမိၣ်ထီၣ်လၢအဖုကက့ၤကဒါအံၤလၢကညံဆူၣ်အသဝီတဘျီဃီလီၤ. ဘၣ်ဆၣ်သနာ်က့ အဖုမ့ၢ်ပာ်တ့ၢ်ယကါအံၤန့ၣ် မ့ၢ်ပာ်တီၢ်ယကါအံၤန့ၣ် ဖျါတဂ့ၤဘၣ်အဃိသတးဒီး အဖုကုၢ်ထီၣ်ကွံာ် စၢမီၤသ့ၣ်အဟံၣ်ဖိဃီဖိ အကၠိၣ်ဝံၤမး အဖုက့ၤန့ၣ်လီၤ. အဖုထံၣ်တမှံဂ့ၤတၢ်သ့ၣ်တဖၣ်အံၤဘျီဒုန့ၣ်ဧါ, အဖုနီၣ်ဘၣ်က့ၤလၢအဖုနီၢ်ဆံးခါ, ပှၤဘၣ်ဒွဲၣ်ကဲၤထီၣ်က့ၤ စံးဘျုးကိအသဝီန့ၣ် အဆၢကတီၢ်ဖဲန့ၣ်အခါန့ၣ် အဖုက့ၤထံၣ်တမှံဂ့ၤမး စံးဘျုးကိအသဝီဒီး တၢ်ကလၣ်အသဝီန့ၣ် မ့မ့ၢ်ပှၤသံန့ၣ် အလီၤဆီလိာ်သးလီၤ. မ့မ့ၢ်လၢဘၣ်တၢ်ဒွဲၣ်ကဲၤဒွဲၣ်အူအီၣ်ထီၣ်က့ၤသဝီန့ၣ်ဒုး အဒ်သိးသိးလီၤ. တၢ်လံၤခွါသရၣ်ဖိဧၢ, မ့ၢ်ကန့ၣ်ဖုဧၢ, မနုၤဒုးစဲးကဲထီၣ်အသးဒ်လဲၣ်. တုၤလၢအဖုဒွဲၣ်ထီၣ်က့ၤ တၢ်ကလၣ်အသဝီဝံၤလီၤဒုန့ၣ် အဖုက့ၤက့ၤလၢကညံဆူၣ်န့ၣ်လီၤ တၢ်လံၤ. တုၤလၢအဖုဟးက့ၤတုၤက့ၤလၢကညံဆူၣ်အံၤဘျီဒုန့ၣ် အဖုတလဲၤတုၤလၢၤဘၣ် တုၤလၢအခါအံၤလီၤ တၢ်လံၤဧၢ. မ့ၢ်မနုၤဒုးစဲးကဲထီၣ်အသးဒ်လဲၣ်အီၤဒီး အဖုတအဲၣ်ဒိးသ့ၣ်ညါလၢၤဘၣ်, အဖုတအဲၣ်ဒိးထံၣ်လၢၤဘၣ်, ဖုတအဲၣ်ဒိးနၢ်ဟူလၢၤဘၣ်. မ့ၢ်တၢ်တဲဖိတယုၢ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါ မုၢ်ဂၤဖါတံၢ် ပုၢ်ဒ့နီၢ်နီၢ်ကၠီကၠီ ကိးဒံကိးဂၤဒဲးလၢဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel န့ၣ်လီၤ. ကစၢ်ယွၤကဆိၣ်ဂ့ၤသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤသုကိးဒံကိးဂၤဒဲးန့ၣ်တက့ၢ်. ပကထံၣ်လိာ်သးလၢတၢ်တဲဖိလၢအသီဒ်အံၤကဒီးနီၤ. နၤလၢအဂ့ၤ, နၤလၢအမုာ်.